ကဲ ဟါလ့လူယၤနီၤ, ပကတဲဒီးကစၢ်ယွၤကလုၢ်ကထါ ဘၣ်ဃးလၢ ဘၣ်ဃးလၢတၢ်ဂ့ၢ်ခိၣ်တီန့ၣ် သိးထီၣ်ယွၤအစုကဝဲၤခဲလၢာ်, the whole army of God တဲဝဲ သိးထီၣ်ယွၤအစုကဝဲၤခဲလၢာ်. ပထံၣ်ဘၣ်လၢအ့းဖ့းစူး ဆၢဒိၣ် 6 န့ၣ် တဲဝဲဒ်အံၤနီၤ, အဆၢဖိ 10 တုၤလၢ 20 န့ၣ် တဲဝဲဒ်လဲၣ်န့ၣ်, တၢ်ကတိၤလၢခံကတၢၢ် ဒီပုၢ်ဝဲၢ်သ့ၣ်ဧၢ, အိၣ်ဆူၣ်အိၣ်ချ့လၢကစၢ်အပူၤတဲဝဲ, ဒီးလၢအဝဲဒၣ်အစိအကမီၤ အဂံၢ်အဘါအပူၤန့ၣ်တက့ၢ်. ဟါလ့လူယၤ. ဒီပုၢ်ဝဲၢ် အဝဲတဲဒၣ်ဝဲဒၣ် စီၤပီလူး ဟ့ၣ်သဆၣ်ထီၣ်ပဝဲဒၣ် အ့းဖ့းစူးခံ ဒီးဟ့ၣ်ပစၢ်ထီၣ်ဝဲဒၣ်ပခံ လၢမုၢ်မဆါတနံၤလၢပစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်အဃိ, ဒီးမၢအိၣ်ဆူၣ်အိၣ်ချ့လၢကစၢ်အပူၤ. တၢ်လၢပှၤလၢအအိၣ်ဆူၣ်အိၣ်ချ့လၢကစၢ်အပူၤန့ၣ် ပှၤလၢအအိၣ်ဆူၣ်လၢအိၣ်ချ့လၢနီၢ်သးန့ၣ်, ပှၤနီၢ်သးအိၣ်ဆူၣ်အိၣ်ချ့န့ၣ် very strong, ပှၤနီၢ်သးအိၣ်ဆူၣ်အိၣ်ချ့သ့ၣ်တဖၣ်န့ၣ် မ့ၢ်ပှၤလၢအသူၣ်ပိၢ်သးဝးလၢကစၢ်ယွၤအပူၤ. ပှၤအိၣ်ဆူၣ်အိၣ်ချ့တဂၤလၢနီၢ်ခိန့ၣ် တအိၣ်ဂၢၢ်ဘၣ်. အိၣ်ဒီးသူၣ်ဂဲၤဖးခုလီၤ. အိၣ်ဒီးသူၣ်ဂဲၤဖးခုလၢဖံးတၢ်မၤတၢ်လဲၤက့ၤ မၤလဲၤ အဝဲန့ၣ်တၢ်အိၣ်ဆူၣ်အိၣ်ချ့. ပှၤလၢတအိၣ်ဆူၣ်အိၣ်ချ့ဘၣ်သ့ၣ်တဖၣ်န့ၣ် အီၣ်တၢ်တကဲဘၣ်. ပှၤလၢတအိၣ်ဆူၣ်အိၣ်ချ့ဘၣ်သ့ၣ်တဖၣ်အတၢ်ပနီၣ်န့ၣ် လၢသူၣ်လၢသးန့ၣ် အီၣ်ကစၢ်ယွၤကလုၢ်ကထါတကဲဘၣ်, တဲကစၢ်ယွၤကလုၢ်ကထါတကဲဘၣ်. တအိၣ်ဆူၣ်အိၣ်ချ့ဘၣ်ဝဲန့ၣ်. ပှၤလၢတအိၣ်ဆူၣ်အိၣ်ချ့ဘၣ်န့ၣ် အီထံမးတနုာ် အီတၢ်မံၤမးတကဲဘၣ်. အဃိန့ၣ် ကစီၤပီလူးတဲဝဲအိၣ်ဆူၣ်အိၣ်ချ့လၢကစၢ်အပူၤ ဒီးလၢအဝဲဒၣ်အစိကမီၤအဂံၢ်အဘါအပူၤန့ၣ်တက့ၢ်. ဟါလ့လူယၤ. နမ့ၢ်အိၣ်ဆူၣ်အိၣ်ချ့လၢနီၢ်သးန့ၣ် နဂံၢ်ကဆူၣ်ဘါကဆူၣ်လၢနီၢ်သး, ဒီးနမ့ၢ်အိၣ်ဆူၣ်အိၣ်ချ့လၢနီၢ်သးန့ၣ် နဂံၢ်ဆူၣ်ကဘါဆူၣ်ဒီး နကတဲကစၢ်ယွၤအတၢ်သးခုကစီၣ်, နကမၤတၢ်ကစၢ်ယွၤအတၢ်သးခုကစီၣ်, နမ့ၢ်ပှၤလၢအအီၣ်ကစၢ်ယွၤကလုၢ်ကထါ, နမ့ၢ်ပှၤလၢအိၣ်လၢဝဲဒၣ်လၢအစိကမီၤပူၤ, ကစၢ်ယ့ၣ်ၡူးခရံာ်အစိကမီၤပူၤလီၤ. ဟါလ့လူယၤ. အဃိန့ၣ် အဝဲတဲဝဲဒၣ်တၢ်ပနီၣ်သ့ၣ်တဖၣ်န့ၣ်, အၤမ့ၣ်. ဒီးသိးထီၣ်ယွၤအစုကဝဲၤခဲလၢာ်, ဟါလ့လူယၤ. အဝဲန့ၣ်အိၣ်ဆူၣ်အိၣ်ချ့တကးဘျီန့ၣ် ဘၣ်သိးထီၣ်ယွၤအစုကဝဲၤတဲဝဲ, ဒ်သိးသုကတြီမုၣ်ကီၤလံၢ်အတၢ်လီတၢ်ဝဲၤန့ၣ်တက့ၢ်လီၤ. ဟါလ့လူယၤ. နမ့ၢ်အိၣ်ဆူၣ်အိၣ်ချ့လၢနီၢ်သးပူၤန့ၣ် နကသိးထီၣ်ကစၢ်ယွၤအစုကဝဲၤဒီး နကတြီဝဲမုၣ်ကီၤလံၢ်အတၢ်လီတၢ်ဝဲၤသ့ၣ်တဖၣ်လီၤ. လၢကဟဲလီန့ၢ်နၤတနံၤဘၣ်တနံၤ လၢတၢ်ကွၢ် social media တၢ် ကဟဲလီန့ၢ်နၤလၢကျဲအဘိ, ကဟဲလီန့ၢ်နၤလၢနဆူးနဆါ, ကဟဲလီန့ၢ်နၤလၢတၢ်ဒ်န့ၣ်ဒ်ဝံၤဒ်ဝီၤ, တကဟဲလီန့ၢ်နၤလၢမုၣ်ကီၤလံၢ်အကျဲ, ကဟဲလီန့ၢ်နၤလၢလဲၤအီသံး, ကဟဲလီန့ၢ်နၤလၢလဲၤသရီတဂ့ၤ, ကဟဲလီန့ၢ်နၤလၢမၤလိကစၢ်ယွၤကလုၢ်ကထါတဂ့ၤ, ကဟဲလီန့ၢ်နၤလၢ မုၣ်ကီၤလံၢ်န့ၣ် ကဟဲလီန့ၢ်နၤလၢတၢ်သ့ၣ်တဖၣ်န့ၣ်, လၢဖးကစၢ်ယွၤကလုၢ်ကထါတဂ့ၤ, ဘါထုကဖၣ်တဂ့ၤ, ဒုၣ်တၢ်အီၣ်တဂ့ၤ, အဝဲန့ၣ်. အဃိန့ၣ် ပဘၣ်သိးထီၣ်ကစၢ်ယွၤစုကဝဲၤခဲလၢာ်. ပကဘၣ်သိးထီၣ်ကစၢ်ယွၤစုကဝဲၤဒ်လဲၣ်, ဒီပုၢ်ဝဲၢ်, သိးထီၣ်ကစၢ်ယွၤစုကဝဲၤလၢတၢ်ဖးလံာ်စီဆှံ, သိးထီၣ်ကစၢ်ယွၤစုကဝဲၤလၢတၢ်ဒုၣ်တၢ်, သိးထီၣ်တၢ်စုကဝဲၤလၢဘါထုကဖၣ်, ဟါလ့လူယၤ. သိးထီၣ်တၢ်စုကဝဲၤလၢတၢ်စံးထီၣ်ပတြၢၤယွၤကိးမုၢ်နံၤဒဲး, ဟါလ့လူယၤ. အဝဲန့ၣ်မ့ၢ်ဒၣ်တၢ်စုကဝဲၤလၢမုၣ်ကီၤလံၢ်ပျံၤလီၤ. နမ့မ့ၢ်ပှၤတဂၤလၢအဘါယွၤတဂၤန့ၣ် မုၣ်ကီၤလံၢ်အဘီမုၢ်ဘၣ်ဒိတပှၢ်လီၤ. ဒီပုၢ်ဝဲၢ်, နမ့မ့ၢ်ပှၤတဂၤလၢအဘါထုကဖၣ် ထးသွဲကိးမုၢ်နံၤဒဲးန့ၣ် မုၣ်ကီၤလံၢ်ပျံၤဝဲဒိၣ်ကတၢၢ်လီၤ. မုၣ်ကီၤလံၢ်အဘီမုၢ်လီၤပှီၢ်, မုၣ်ကီၤလံၢ်အဘီမုၢ်ဘၣ်ဒိလီၤ. အဃိန့ၣ် အဝဲန့ၣ် affect ဝဲမုၣ်ကီၤလံၢ်အ kingdom မး အဘီမုၢ်အဃိန့ၣ်, အဂ့ၢ်ဒ်အံၤ တဲဝဲ, တမ့ၢ်ဘၣ်ပကနိဒီးတၢ်သွံၣ်, တမ့ၢ်ဘၣ်, အဂ့ၢ်ဒ်အံၤ, တမ့ၢ်ဘၣ်ပကနိဒီးတၢ်သွံၣ် ဒီးတၢ်ဖံးတၢ်ညၣ်ဘၣ်, မ့ၢ်လၢတၢ်အခိၣ် တဲဝဲ, ဒီးတၢ်စိတၢ်ကမီၤလၢအအံးတဃၣ်တၢ်ခံးကစၢ် တဲဝဲ, တၢ်နါအိၣ်လၢမူခိၣ်အလီၢ်တဖၣ်လီၤ. အဂ့ၢ်ဒ်အံၤ, ပတကနိဒီးပှၤကညီဘၣ်, ပတဒုးဒၣ်ဒီး physical တမ့ၢ်ပဒုးဒၣ်ဒီးပှၤကညီဘၣ်, ပတဒုးဒၣ်ဒီးတၢ်အိၣ်ဖှိၣ်ဘၣ်, ပတဒုးဒၣ်ဒီးပှၤ body ဘၣ်, ပတဒုးဒၣ်ဒီးပှၤကညီနီတဂၤဘၣ်, ပဒုးဒၣ်ဝဲဒၣ်လၢ ပတဒုးဒၣ်ဒီးတၢ်ဖံးတၢ်ညၣ်ဘၣ်, ပတဒုးဒၣ်ဒီးတၢ်ကရၢကရိဘၣ်, ပတဒုးဒၣ်ဒီးတၢ်သ့ဘၣ်, ပဒုးဒၣ်ဒီးသးကလးအၢသ့ၣ်တဖၣ်လၢအဟဲလီန့ၢ်ပှၤစူၢ်က့ၤနာ်က့ၤတၢ်ဖိ, ပဒုးဒၣ်ဒီးသးသ့ၣ်တဖၣ်လၢ သးအၢသ့ၣ်တဖၣ်န့ၣ်လၢ အဟဲမၤသဘံၣ်ဘုၣ်တၢ်, သးသ့ၣ်တဖၣ်လၢအဟဲလီတၢ် မုၣ်ကီၤလံၢ်တၢ်, ပဒုးတၢ်လၢ တၢ်ခံးအကစၢ်, တၢ်နါအိၣ်လၢမူခိၣ်အလီၢ်တဖၣ်န့ၣ် ပတကနိဒီးတၢ်သွံၣ်ဒီးတၢ်ဖံးတၢ်ညၣ်ဘၣ်, မ့ၢ်လၢတၢ်အခိၣ်, တၢ်အခိၣ် ဒီးတၢ်စိတၢ်ကမီၤအအံၤတဃၣ် တၢ်ခံးကစၢ် တၢ်နါအိၣ်လၢမူခိၣ်အလီၢ်တဖၣ်လီၤ. အဃိန့ၣ် ပဘၣ်သ့ၣ်ညါ ပမၤကစၢ်ယွၤတၢ်မၤန့ၣ် တမ့ၢ်လၢပဒုးတၢ်ဒီးပှၤကညီဘၣ်. ပကဘၣ်သ့ၣ်ညါ ပတဒုးတၢ်ဒီးပှၤ personal ဘၣ်. ပဒုးတၢ်လၢ spiritual realm တဖၣ်န့ၣ် ပဒုးတၢ်လၢ ကအိၣ်န့ၣ် ကစၢ်ယ့ၣ်ၡူးခရံာ်တဲဝဲဒၣ် သးဘီသးမုၢ်န့ၣ် မ့ၢ်ဘၣ်ဃးဒီးဟီၣ်ခိၣ်ဒီးသးကဒုး သးပျဲၢ်ကဒုးတၢ်လီၤ. အဃိန့ၣ် တဘၣ်ဃးဒီးဟီၣ်ခိၣ်ဘၣ်လီၤန့ၣ် အဝဲအဘီအမုၢ်န့ၣ် ဘၣ်ဃးလၢ မူခိၣ်အဘီအမုၢ်န့ၣ် ဘၣ်ဃးလၢ ကစၢ်ယွၤအဘီအမုၢ်န့ၣ် မ့ၢ်ဘၣ်ဃးလၢ spiritual ပှၤလၢအိၣ်လၢ darkness kingdom သ့ၣ်တဖၣ်န့ၣ် အဃိန့ၣ် ပဒုးတၢ်လၢ သးကလး တၢ်ခံးစိကမီၤသးကလးဝဲန့ၣ် ဝိညာဉ်လၢ အတမ့ၢ်တတီဘၣ်သ့ၣ်တဖၣ် ပဒုးတၢ်ဒီးအဝဲသ့ၣ်ဒ်သိးကသ့ၣ်ညါက့ၤကစၢ်ယွၤကလုၢ်ကထါ, ပဒုးတၢ်ဒီးအဝဲသ့ၣ်န့ၣ်လၢအဝဲသ့ၣ်ကသ့ၣ်ညါဝဲ တၢ်ဝံတၢ်ခံးကစၢ်တၢ်နါအိၣ်လၢမူခိၣ် spiritual ပဒုးတၢ်လၢအဝဲန့ၣ်မ့ၢ် darkness kingdom, ပဒုးတမ့ၢ်ပဒုးတၢ်လၢပှၤကညီ physical ဘၣ်, လၢ spiritual ဘၣ်. အဃိန့ၣ် ပတဒုးတၢ်ပှၤကညီ ပတဒုးတၢ်တၢ်အိၣ်ဖှိၣ်ဘၣ်, ပဒုးတၢ်ဒီးဒုၣ်ဒါ တၢ်ခံးသူစိကမီၤလၢအဟဲလီန့ၢ်ဝဲ စူၢ်က့ၤနာ်က့ၤတၢ်ဖိတနံၤဘၣ်တနံၤ, ဒီးအိၣ်မူလၢတၢ်ခံး စ့လဲၣ်လၢတၢ်ခံး ဟဲလီန့ၢ်ဝဲ, ဟဲမၤအၢမၤသီဝဲ ဟဲမၤဆူးမၤဆါဝဲ ဟဲဟုၣ်န့ၢ်ဝဲအတၢ်ဆၢကတီၢ် ဟဲဟုၣ်န့ၢ်အတၢ်အိၣ်ဆူၣ်အိၣ်ချ့ ဟဲဟုၣ်န့ၢ်အတၢ်သူၣ်ဖှံသးညီသ့ၣ်တဖၣ်န့ၣ်, အဃိန့ၣ် ပဒုးတၢ်သးသ့ၣ်တဖၣ်န့ၣ် ဘၣ်မနုၤလဲၣ်. ပမ့ၢ်တတဲဘၣ်န့ၣ် ဝဲတသ့ၣ်ညါဘၣ်နီၤ, ပှၤအဃိန့ၣ် ပဒုးတၢ်သ့ၣ်တဖၣ်န့ၣ်, အဃိန့ၣ် အါစုအါဘျီ တမ့ၢ်လၢပဒုးတၢ်ဒီးသရူးသရၣ်ဘၣ်, ပတဒုးတၢ်ဒီးပှၤကညီယံၤဘၣ်, ပတဒုးတၢ်တၢ်အိၣ်ဖှိၣ်ယံၤဘၣ်. ဟၤလ့လူယၤ, ပကဲပှၤစူၢ်က့ၤနာ်က့ၤတၢ်ဖိန့ၣ် ကစၢ်ယွၤအဘီအမုၢ်န့ၣ် တမ့ၢ်လၢပဒုးတၢ်ဒီးပှၤကညီဘၣ်, ပတဒုးတၢ်ဒီး community ဘၣ်, ပဒုးတၢ်ဘၣ်ဃးလၢ spiritual realm ဘၣ်, နဒုးတၢ် ပလဲၤဘါထုကဖၣ်ထံၣ်ဧါ, တၢ်ခံးအိၣ်လၢပှၤပူၤ တနီၤန့ၣ် ဟးထီၣ်က့ၤတဘျီဃီလီၤ, တၢ်နါန့ၣ်ဟးထီၣ်လၢပှၤပူၤ, ပပာ်ထီၣ်စု ပှၤထူၣ်ဖျဲးတၢ်ဝဲလၢ depression တဘျီဃီ, တၢ်ခံးအိၣ်လၢပှၤပူၤ, နၢ်စိ depression သ့ၣ်တဖၣ်န့ၣ် ပဒုးတၢ်တၢ်သ့ၣ်တဖၣ်န့ၣ် ပလဲၤပာ်လီၤစုလၢပှၤခိၣ်လိၤ, ပတမၤနီတမံၤဘၣ်, ပပာ်လီၤစု ပဘါထုကဖၣ်လၢကစၢ်ယ့ၣ်ၡူးခရံာ်မံၤစိကမီၤန့ၣ် ဟးထီၣ်ကွံာ်, အန့ၣ်နကွၢ်တဘၣ်နီတမံၤဘၣ် တလီၤဃံၤဘၣ် တဟီဘၣ် နမဲာ်ထံလီၤဘၣ် လၢန့ၣ် အိၣ်ဒီးအစုဆါ, တဲဝဲစုဆါညါ, နပာ်လီၤစုထံလီၤမၢ်ကၠီတဲဝဲ, အဃိန့ၣ် အဝဲသ့ၣ်အုၣ်က့ၤသးလၢခံဝဲ ပသ့ၣ်ညါဘၣ် တဲပၠးဝဲ ပှၤမးပသ့ၣ်ညါဘၣ်လီၤ, တၢ်ဆူးတၢ်ဆါလၢအအိၣ်, တၢ်ဝံတၢ်နါလၢအအိၣ်လၢအလိၤသ့ၣ်တဖၣ်န့ၣ်, တၢ်ခံးသူစိကမီၤအိၣ်လၢအလိၤလၢဟဲ, တနီၤနီၤန့ၣ် တဲသရၣ်ဧၢ ဟဲဘါယွၤညါန့ၣ် ဟဲလၢတၢ်ကၢၣ်တၢ်ကျူ, ဟဲလၢတၢ်မံခ့မံကၠိ ဟဲညါလိၤဆါယီၢ်ဆါ ဟဲလၢတူၢ်ယူၢ်တူၢ်ပျၢ်ယါ, မုၣ်ကီၤလံၢ်ထီၣ်ဆါ နလဲၤပာ်လီၤစုလၢအဖီခိၣ် နဘါထုကဖၣ်, ဒီးစီၤစုမ့ၣ်အူလီၤလီၤဒီး အဝဲတၢ်ဆါလီၤမၢ်ကၠီတကံၢ်တကး အ့ၣ်ကၠိအ့ၣ်ကၠိထီ, လိၤဃၢယီၢ်ဃၢ, တၢ်ကၢၣ်တၢ်ကျူ တၢ်ဒ်သိးတၢ်ကျၢၢ်အီၤန့ၣ်ဧါ, တၢ်ခံးသူစိကမီၤကျၢၢ်နၤလီၤ နသူၣ်ဃၢသးဃၢဒီး ပှၤတၢ်ဆါအီၣ်ဒီတဂၤ ဆူးဆါဒီတဂၤယါဒီး အဟဲထီၣ်က့ၤတရီတမုာ်ဘၣ် တုၤလၢဟဲဂ့ၤတဲဝဲဟဲလၢ တုၤလၢတၢ်ဖျိးထီၣ်လၢအပူၤ တဲဝဲဖှံလီၤရူၤ သ့ၣ်ညါတူၢ်မၤတၢ်နီတမံၤ အဃိန့ၣ် ပဒုးတၢ်တၢ်သ့ၣ်တဖၣ်န့ၣ်လီၤ ပတဒုးထီၣ် တၢ်ခံးစိကမီၤလၢ အဟဲမၤအၢမၤသီပှၤစူၢ်က့ၤနာ်က့ၤတၢ်ဖိလၢ ဟဲတီၢ်ဆါစု တီၢ်ဆါခီၣ် တီၢ်ဆါဝဲအနီၢ်ခိ တီၢ်ဆါဝဲအသး တီၢ်ဆါဝဲအထူၣ်အပျၢ် အဃိန့ၣ် ပဒုးတၢ်တၢ်သ့ၣ်တဖၣ်န့ၣ်လီၤ. ဒီပုၢ်ဝဲၢ် အဃိန့ၣ် ပကဘၣ်သ့ၣ်ညါတၢ်ဒုးလၢပဒုးအီၤန့ၣ် မၤသးဒ်န့ၣ်ဒီး ဟံးန့ၢ်ယွၤအစုကဝဲၤခဲလၢာ် ဒ်သိးသုကဆၢထၢၣ်လၢမုၢ်နံၤအအၢအသီကသ့, ဒီးဒ်သိးသုမၤတၢ်ခဲလၢာ်ဝံၤဒီး သုကဆၢထၢၣ်တက့ၢ်. မၤသးဒ်န့ၣ်ဒီး ကံတူာ်သုယီၢ်ဒ့, ဒီးတၢ်မ့ၢ်တၢ်တီတဲဝဲ, ဒီးသိးထီၣ်တၢ်တီတၢ်လိၤအသဃိတဲဝဲ, ဒီးဖျီၣ်သုခီၣ်လၢတၢ်သးခုကစီၣ်, ဘၣ်ဃးဒီးတၢ်ဃူတၢ်ဖိး, တၢ်ကတဲာ်ကတီၤ, ဒီးဆၢထၢၣ်တက့ၢ် တဲဝဲ. အဃိန့ၣ် ပဘၣ်သိးထီၣ်တၢ်စုကဝဲၤလၢကစၢ်ယွၤဟ့ၣ်ပှၤသ့ၣ်တဖၣ်န့ၣ်, ပကဘၣ်သိးထီၣ်တၢ် ပကဘၣ်ဖျီၣ်ထီၣ်တၢ်သးခုကစီၣ်, တၢ်သးခုကစီၣ် ဘၣ်ဃးဒီးတၢ်ဃူတၢ်ဖိး အဃိန့ၣ် ပမၤကစၢ်ယွၤတၢ်မၤန့ၣ် ပကဘၣ်သိးထီၣ်တၢ်စုကဝဲၤလၢတၢ်ဃူတၢ်ဖိးလီၤ. တၢ်ဃူတၢ်ဖိးတၢ်အဲၣ်တၢ်ကွံမ့ၢ်တပၣ်ဘၣ်န့ၣ် ယတဲနၤ တၢ်သးခုကစီၣ်တမၤသးနီတမံၤဘၣ်, တအီယံၤဘၣ်. အဃိန့ၣ် ပဝဲဒၣ်ကိးဒံနီၢ်ဂၤဒဲးန့ၣ် တမ့ၢ်လၢပဒုးတၢ်လၢတၢ်အိၣ်ဖှိၣ်ဘၣ်, ပဒုးတၢ်ပှၤကညီနီတဂၤဘၣ်, ပတဒုးတၢ်သရၣ်, ပဝဲသ့ၣ်တဖၣ်န့ၣ် ပမ့ၢ် နာ်ယ့ၣ်ၡူးခရံာ်န့ၣ် ပတဲဝဲဒၣ် ကစၢ်တဂၤဃီ တၢ်နာ်တမံၤဃီ တၢ်ဒိးဘျၢတမံၤဃီ, အဝဲန့ၣ် တၢ်ဒူၣ်တၢ်ဆၢတအိၣ်နီတမံၤဘၣ်. ပမ့ၢ်သ့ၣ်ညါကစၢ်ယွၤအဘျုးအဖှိၣ်န့ၣ် တမ့ၢ်လၢပကအိၣ်ဒီးတၢ်ထီဒုၣ်ထီဒါလိာ်သးဘၣ်. ဘၣ်မနုၤလဲၣ် ပကဲကစၢ်ယွၤအဖိမုၣ်ဖိခွါဒ်သိးသိးကိးဂၤဒဲးလီၤ. အဃိန့ၣ် ပကဘၣ်က့ၤအိၣ်လၢမူခိၣ်ကကၢၤန့ၣ် အလီၢ်တပူၤဃီလီၤ. အမ့ၢ်ပကဘၣ်သ့ၣ်ညါလီၤ ပမ့ၢ်ပှၤမူခိၣ်ဖိ ပတမ့ၢ်ပဟဲအိၣ်လီၤစူၤဘၣ် ပဟဲအိၣ်ဝဲပဒဲဖီခိၣ်အံၤ ပမ့ၢ်ဒၣ်တစိၢ်တလီၢ်လီၤ. အဃိန့ၣ် ဖဲပအိၣ်မူဆၢကတီၢ်အခါလီၤ ပကဘၣ် မ့ၢ်ပှၤသ့ၣ်တဖၣ်လၢအိၣ်ဒီးဖျီၣ်ထီၣ်တၢ်သးခုကစီၣ်ဘၣ်ဃးဒီးတၢ်ဃူတၢ်ဖိးတၢ်ကတၢၢ် လၢတၢ်ခဲလၢာ်အဖီခိၣ်န့ၣ် ဒ်သိးသုကမၤလီၤပံာ်ကွံာ်မုၣ်ကီၤလံၢ်အပျၢ်မ့ၣ်အူခဲလၢာ် လၢအီၤကသ့ဒီးဟံးထီၣ်တၢ်နာ်ကတီၤတက့ၢ်. အဝဲန့ၣ်ပတၢ်ဒုးနီၤ လၢတၢ်ခဲလၢာ်အဖီခိၣ်န့ၣ် ဒ်သိးသုကမၤလီၤပံာ်ကွံာ်မုၣ်ကီၤလံၢ်အမ့ၣ်အူ ခဲလၢာ်လၢအီၤကသ့ဒီး ဟံးထီၣ်တၢ်နာ်ကတီၤတက့ၢ်. အဃိန့ၣ် နမၤလီၤပံာ်ကွံာ်မုၣ်ကီၤလံၢ်အပျၢ်မ့ၣ်အူကသ့အဂီၢ်န့ၣ် ဒီပုၢ်ဝဲၢ်ခဲလၢာ်ညါ တမ့ၢ်လၢ တအဲၣ်ဒိးပာ်တီၢ်နီတစဲးဘၣ်လၢပတၢ်အိၣ်မူပူၤန့ၣ် ကစၢ်ယွၤအဲၣ်ဒိးလၢ ခဲလၢာ်လီၤ. ပကဘၣ် မၤလီၤကပ့ၤမုၣ်ကီၤလံၢ်အမ့ၣ်အူန့ၣ်, နမၤလီၤကပ့ၤန့ၢ်အဂီၢ်န့ၣ် နလိၣ်ဘၣ်ယွၤအသးစီဆှံလၢကမၤစၢၤနၤ တနံၤဘၣ်တနံၤ. နမၤလီၤပ့ၤလၢနကစၢ်တန့ၢ်ဘၣ် ဒီပုၢ်ဝဲၢ် နလိၣ်ဘၣ်သးစီဆှံပှၤမၤစၢၤတၢ်တဂၤနီၢ်နီၢ်လီၤ. နမ့ၢ်ဟ့ၣ်အီၤတၢ်ဆၢကတီၢ်ဒ်သိးနဟံၣ်တဖျၢၣ် ယကလဲၤ နမ့ၢ်တအိးထီၣ်ဘၣ်န့ၣ် ယဟဲနုာ်တန့ၢ်ဘၣ် ဒီးနမ့ၢ်အိးထီၣ်န့ၢ်ယၤလံန့ၣ် ယမ့ၢ်လဲၤအိၣ် နမ့ၢ်တဟ့ၣ်ထီၣ်ယၤမံၤဘၣ်န့ၣ် တသီဒီးခံသီန့ၣ် ယစံၣ်ဖျိးလီၤ. နမ့ၢ်တစဲးစးယၤမုာ်မုာ်နီၢ်နီၢ် တဲယၤတၢ်မူနဃါပျၢ် နဃါတဲဒိ နဃါဝဲယၤ ငါငါ နအ့ၣ်လီၤယၤ နထူယခံ နမၤဒၢၣ် နဒုးအီၣ်ယၤတၢ်နီတမံၤဘၣ်န့ၣ် ယမံနဟံၣ်တမုာ်ယဘၣ် ယအိၣ်တမုာ်ယဘၣ် ယစံၣ်ထီၣ်လီၤ. သးစီဆှံဂ့ၤဒ်သိးဟဲအိၣ်ကမုာ်န့ၣ် နဘၣ်ဟ့ၣ်အီၤအရူလၢအလီၢ်, နဘၣ်ဟ့ၣ်အီၤတၢ်ဆၢကတီၢ် နဘၣ်တဲတၢ်ဒီးအီၤ ဒ်သိးနဘၣ်ဟ့ၣ်အီၤတၢ်ဆၢကတီၢ်ပှၤတဂၤန့ၣ် နဘၣ်ဟ့ၣ်အီၤတၢ်လၢအဘၣ်သး, အဝဲအတၢ်အီၣ်သးစီဆှံတၢ်အီၣ်န့ၣ် မ့ၢ်ဒၣ်ကစၢ်ယွၤကလုၢ်ကထါ သးစီဆှံအတၢ်အီၣ်န့ၣ်မ့ၢ်ဒၣ် နဘၣ်ဟ့ၣ်ဒုးအီၣ်တၢ်လၢအအီၣ်ဝံၣ်မးအအိၣ်ဝဲကမုာ်လီၤ. အဃိန့ၣ် ဘၣ်တဲလၢပှၤကိးဂၤဒဲးန့ၣ် သးစီဆှံအိၣ်လံ နဆိကမိၣ်ကအိၣ်ကိးစဲကိးကတီၢ် no. သးစီဆှံဟးထီၣ်လၢစီၤပီလူးလိၤပယါ စီၤစီလူးလိၤပယါဟီန့ၣ် သးအၢနုာ်လီၤ. တအိၣ်ကိးဆၢကတီၢ် နမ့ၢ်တဟ့ၣ်အီၤပှၤတဂၤ နမ့ၢ်တတူၢ်လိာ်အီၤဘၣ်န့ၣ် အိၣ်ဝဲတပ့ၢ်ဘၣ်. နမ့ၢ်တဟ့ၣ်ဒုးအီၣ်အီၤဘၣ် တမုၢ်မဆါနံၤညါ ပကဲပှၤစူၢ်က့ၤနာ်က့ၤတၢ်ဖိ ပတတဲလီၤပကဲယွၤအဖိမုၣ်ဖိခွါဘၣ်ဆၣ်နာ်က့န့ၣ် ပတဟ့ၣ်ဒုးအီၣ်ပှၤတဂၤန့ၣ် အဆၣ်နီတဘျီဒီး ဒ်သိးယတၢ်အိၣ်မူလၢညါန့ၣ် စးလၢတနံၣ်တုၤလၢ38နံၣ်န့ၣ် လံာ်စီဆှံအိၣ်တပူၤ ပှၤကညီအိၣ်တပူၤယါန့ၣ် ကစၢ်ယွၤတဘိဘၣ်ဒီးဝဲ အဝဲန့ၣ်အိၣ်ထဲတၢ်ဖံးတၢ်ညၣ်ဒီကျီၢ်ယါလီၤ. ဘၣ်တိမၤမၤခဲလၢာ်လီၤ. အဃိန့ၣ် အဝဲန့ၣ် ပတၢ်အိၣ်မူန့ၣ် ပှၤအံၤဃၣ်ဖိက့ၢ်ဂီၤခဲလၢာ် ပကလဲၤဒုးမုၣ်ကီၤလံၢ်ယါလဲၣ် မုၣ်ကီၤလံၢ်တီၢ် မုၣ်ကီၤလံၢ် ဒုးပှၤသံကိးဘျီဒဲးဒီး ပဆိကိးဘျီဒဲးဒီး လၢအပူၤကွံာ်န့ၣ်နီၤ ပထးခိၣ်ပကလုၢ်ကထါမး တတဲကစၢ်ယွၤကလုၢ်ကထါ အဃိန့ၣ် နကလဲၤ အဝဲန့ၣ်ကစၢ်ယွၤတဲဝဲ ကစၢ်ယွၤကလုၢ်ကထါတဲဝဲလၢတဲဝဲ ဒ်သိးသုကမၤလီၤပံာ်မုၣ်ကီၤလံၢ် အပျၢ်မ့ၣ်အူခဲလၢာ်ကသ့ဒီးဟံးထီၣ်တၢ်နာ် ပကဘၣ်နာ်ဒီးကတီၤတက့ၢ်တဲဝဲ အဃိန့ၣ် ဒ်သိးနကဟံးထီၣ်ဝဲကန့ၢ်အဂီၢ်န့ၣ် မုၣ်ကီၤလံၢ်အပျၢ်မ့ၣ်အူ မ့ၣ်အူကလီၤပံာ်ခဲလၢာ်ဒုး နကဘၣ်မ့ၢ်ပှၤတဂၤဒုး အဝဲန့ၣ် လၢပှဲၤဒီးကစၢ်ယွၤကလုၢ်ကထါ, အီၣ်ကစၢ်ယွၤကလုၢ်ကထါကိးနွံနံၤဒဲး, ဒိကနၣ်သးစီဆှံအကလုၢ်, သးစီဆှံမ့ၢ်တဲနၤလၢ နမ့မ့ၢ်သိလၢအနၢ်ဟူကလုၢ်န့ၣ် နတီၢ်လီၤပ့ၤမုၣ်ကီၤလံၢ်အကလုၢ်န့ၣ်လီၤ. ဘၣ်သ့ၣ်ညါ နမ့ၢ်သ့ၣ်ညါတၢ်မ့ၢ်တၢ်တီဒီး တၢ်မ့ၢ်တၢ်တီကမၤထူၣ်ဖျဲးနၤလီၤ. ယကမၤတၢ်တခါန့ၣ် နပူၤန့ၣ် ကစၢ်ယွၤကလုၢ်ကထါအိၣ်ပှဲၤပှဲၤအဃိန့ၣ် ယကမၤတၢ်တခါန့ၣ်လီၤမၢ်. သးစီဆှံန့ၣ်သးန့ၣ်တဲဝဲ တလိၣ်ဒီးကစၢ်ယွၤကလုၢ်ကထါ, မၤလၢၤဘၣ်ဒ်ဧါ, နကလုၢ်ကထါ နကိးပူၤယွၤကလုၢ်ကထါမ့ၢ်တအိၣ်ဘၣ်န့ၣ် နမၤတၢ်ဒဲးဘးပီၤပီၤလီၤ ယတဲနၤ, သးစီဆှံမ့ၢ်တအိၣ်ဘၣ်န့ၣ် နမၤတၢ်ဒဲးဘး နတဖံဘၣ်တၢ်ဒဲးဘးဘၣ် ယတဲနၤ. သးစီဆှံမ့ၢ်အိၣ်လၢနပူၤန့ၣ် နမၤတၢ်ဒဲးဘးဒီး သးစီဆှံသးတမုာ်ဘၣ်, နတူၢ်ဘၣ်နပလၢၢ်ဘၣ်ယၤအီၤဒၣ်ရဲၣ်လီၤ. နအီၣ်ဘၣ်တဘျုးတမီဒၣ်လဲာ်န့ၣ် သးစီဆှံအသးတမုာ်ဘၣ်လီၤ. ယတလံၣ်နၤဘၣ်. နမ့မ့ၢ်ပှၤတဂၤလၢသးစီဆှံအိၣ်လၢနပူၤလီၤတံၢ်လီၤဆဲးန့ၣ် နအီၣ်ဘၣ်တဘျုးတမီဒၣ်လဲာ်န့ၣ် တဘၣ်ကသးစီဆှံန့ၣ် သးတမုာ်ဘၣ်ဟီ, သးစီဆှံသးအုးဘၣ်ဟီလီၤ. ဒီးနတဲဆါဘၣ်နဒီပုၢ်ဝဲၢ်ဒၣ်လဲာ်, နအ့န့ဘၣ်နဖိမုၣ်ဖိခွါဒၣ်လဲာ်, သးစီဆှံမ့ၢ်အိၣ်လၢနပူၤန့ၣ် သးစီဆှံန့ၣ်ဟ့ၣ်ပလီၢ်, သးစီဆှံသးအုးတဘျီဃီလီၤ. အဃိန့ၣ် သးစီဆှံန့ၣ် အမ့ၢ်အိၣ်လၢနပူၤန့ၣ် တၢ်ပနီၣ်သ့ၣ်တဖၣ်န့ၣ် အမၤသး အကဲထီၣ်လၢန နသးတမုာ်ဘၣ် သးစီဆှံသးတမုာ်ဘၣ်န့ၣ် နအိၣ်တသူၣ်ဖှံသးညီ နအိၣ်ကဲဝဲဒ်လဲၣ်, ဒ်သိး ကဲထီၣ်တၢ်ကီတၢ်ခဲဖးဒိၣ်ကံညါန့ၣ် ကစၢ်ယွၤသးစီဆှံမ့ၢ်အိၣ်လၢ, အဃိဒီပုၢ်ဝဲၢ် ပှၤခရံာ်ဖိလၢမၤတၢ်ဒဲးဘးပီၤပီၤသ့ၣ်တဖၣ်န့ၣ် တသ့ၣ်ညါဘၣ် တဖံဘၣ်နီတမံၤဘၣ်, တဲကမၣ်ပှၤညီပီၤပီၤ တဲလီၤပှၤညီပီၤပီၤ တတူၢ်ဘၣ်တၢ်နီတမံၤဘၣ်, သ့ၣ်ညါသးစီဆှံတအိၣ်လၢအပူၤဘၣ်, သးစီဆှံမ့ၢ်အိၣ်နတဲပှၤညီတလီၤဘၣ်. အမ့ၢ်သးစီဆှံမ့ၢ်အိၣ်လၢနပူၤန့ၣ် သးစီဆှံသးအုးဘျဲၣ်ဃီလီၤ, နသ့ၣ်ညါဒုးပလီၢ်နၤဘျဲၣ်ဃီလီၤ. နချံးလီၤနခီၣ်နဘါထုကဖၣ်ဃ့ပျၢ်တၢ်ကမၣ်တဘျီဃီလီၤ, နချံးလီၤနဃ့ကညးသးစီဆှံတဘျီဃီလီၤ. အဃိန့ၣ် ဒီပုၢ်ဝဲၢ် အဃိန့ၣ် တၢ်လၢအပူၤကွံာ် ယမၤတၢ်ဒဲးဘးလဲၤလိာ်ဂ့ၢ်, ယအီသံး ယအီဘံယၤ ယမၤ, ယအီတဘျုး ယအီညၣ်သိ ယအီမီၤထူ တတူၢ်ဘၣ်နီတမံၤဘၣ်, တဖံဘၣ်. တိၢ်ကီၢ်ဒီးယ့ၣ်ၡူးဝံၤ ရ့လိာ်သးဒီးကစၢ်ယွၤအနံၣ်တုၤလၢအနံၣ်လၢအဆံလီၤန့ၣ်, ကိးဘုၣ်နံၤဒဲးဝံၤလီၤန့ၣ်, တၢ်သ့ၣ်တဖၣ်နက့ၤမၤဝဲ, နက့ၤအီဝဲတဘျုးတမီလီၤ, နပ့ၤလၢာ်, နအီ, နအီလီၤသးစီဆှံသးမုာ်ဘၣ်. ယတလံၣ်နၤဘၣ်. အဃိန့ၣ် ပှၤတနီၤနီၤ အမၤတၢ်ဒဲးဘးဒီးတဖံဘၣ်တၢ်ဒဲးဘး, မၤခူသူၣ်တၢ်ဒဲးဘးလၢအပူၤ, သးက့ၣ်ပှၤကညီ, သးလၢမၤကစၢ်ယွၤတၢ်မၤပူၤန့ၣ်, သးက့ၣ်လီၤသးသ့ၣ်တဖၣ်န့ၣ် အတဖံဘၣ်သးစီဆှံ, မ့ၢ်အိၣ်လၢအပူၤန့ၣ် အမၤတလီၤဘၣ်အံၤန့ၣ်, အဖံဘၣ်တမုာ်နီတစဲးဘၣ်. နီတစဲးဘၣ်, ယွၤသးစီဆှံသးအုးတဘျီဃီလီၤ. ဘျီနတူၢ်ဘၣ်ညါ နတူၢ်ဘၣ်ဖးန့ၢ်တဲနၤ နတတူၢ်ဘၣ်တမုာ်နီတစဲးဘၣ်. အဃိန့ၣ် ပှၤလၢအသးစီဆှံ, ယတဲသရၣ်လၢသးစီဆှံမ့ၢ်အိၣ်လၢအပူၤတဂၤန့ၣ် တၢ်ပနီၣ်သ့ၣ်တဖၣ်န့ၣ် အိၣ်လီၤ. သးစီဆှံန့ၣ် သိၣ်အီၤတဘျီဃီလီၤ. နမၤဝဲတၢ်လၢတဘၣ်ကစၢ်ယွၤသးန့ၣ် အဃိန့ၣ် ဒီပုၢ်ဝဲၢ် အဃိန့ၣ် ပကမၤလီၤပ့ၤဂ့ၤ မုၣ်ကီၤလံၢ်အပျၢ်မ့ၣ်အူခဲလၢာ်ကန့ၢ်ကသ့အဂီၢ်န့ၣ် သးစီဆှံကဘၣ်မၤတၢ်လၢနပူၤမးလီၤ. သးစီဆှံမ့ၢ်တမၤတၢ်လၢနပူၤဘၣ်လၢနဂံၢ်နတဲနၤ, နမၤတၢ်ဒဲးဘးပီၤပီၤဂ့ၤ နတဖံဘၣ်နီတမံၤဘၣ်. အဃိန့ၣ် ပှၤစူၢ်က့ၤနာ်က့ၤတၢ်လၢဖိလၢ အမၤတၢ်ဒဲးဘးပီၤပီၤတဖံဘၣ်နီတမံၤဘၣ်သ့ၣ်တဖၣ်န့ၣ် သ့ၣ်ညါ ယွၤအသးစီဆှံတအိၣ်ဘၣ်. ယွၤအသးစီဆှံမ့ၢ်အိၣ်န့ၣ် ယွၤအသးစီဆှံဆီတလဲနၤ, ယွၤအသးစီဆှံပၢၤနၤ, ယွၤအသးစီဆှံပၢဆှၢနၤ, ယွၤအသးစီဆှံမၤစၢၤနၤ, ယွၤအသးစီဆှံန့ၣ် ခရံာ်အသးန့ၣ် ယတဲနၤ ယွၤအသးစီဆှံန့ၣ် ယမ့ၢ်တဲနၤလၢရှဲရှဲန့ၣ် အမ့ၢ်အိၣ်လၢနပူၤန့ၣ် ပှၤတဂၤလၢအမူထီၣ်လၢသးန့ၣ် ပှၤတဂၤလၢအမူန့ၣ် ပှၤအီၣ်တၢ်, နနီၢ်ခိမူနအီၣ်တၢ်လၢတနံၣ်ဒီး ပဒိၣ်ထီၣ်တုၤလၢခဲနီၢ်ခိ, သးလၢအမ့ၢ်အိၣ်ဖျဲၣ်ထီၣ်လၢယွၤန့ၣ် သးယွၤအသး သးစီဆှံန့ၣ် အမ့ၢ်ဘၣ်အိၣ်ဖျဲၣ်ထီၣ်ဒီးတဘျီဒီး အအိၣ်ဖျဲၣ်ထီၣ်ခရံာ်န့ၣ် အဒၢထီၣ်လၢသးစီဆှံဒီး အအိၣ်ဖျဲၣ်ထီၣ်တဘျီ သးန့ၣ် အအီၣ်ဝဲဒၣ်ကစၢ်ယွၤကလုၢ်ကထါဂီၤမုၢ်နံၤလီၤ. ဒ်နအီၣ်နီၢ်ခိတၢ်အီၣ်အသိးန့ၣ် လၢသးန့ၣ် နမ့မ့ၢ်ပှၤတဂၤတဲလၢနအိၣ်ဖျဲၣ်န့ၣ် ပှၤအိၣ်ဖျဲၣ်န့ၣ် ပှၤမူမ့ၢ်ဧါ, ပှၤမူန့ၣ် ပှၤအိၣ်ဖျဲၣ်လီၤ နအိၣ်ဖျဲၣ်လီၤနဖိ, ယဖိအိၣ်ဖျဲၣ်လီၤပျုၢ်န့ၣ် လၢထုးထီၣ်ဝံၤလီၤန့ၣ် အီမိၢ်နူလီၤ. အဝဲန့ၣ်အဓိကလီၤ အဝဲန့ၣ် တၢ်ပနီၣ်လီၤ အီမိၢ်နူလီၤ ဒိၣ်ထီၣ်ဒိၣ်ထီၣ်ဒီးခဲဖိသၣ်ခွါလံဒံးဧါ, အီကိးမုၢ်နံၤလီၤ အီမ့ၤကိးမုၢ်နံၤလီၤ အီဒၣ်ကိးမုၢ်နံၤလီၤ. အဝဲန့ၣ်ပှၤမူန့ၣ် ပှၤအီဒၣ်ဒီးပှၤဒိၣ်ထီၣ်ပှၤဟူးပှၤဂဲၤ လၢနီၢ်သးဂ့ၤ နမ့မ့ၢ်တဲလၢနမူ ပှၤကညီလၢယပူၤကွံာ်န့ၣ် ယနီၢ်သးသံန့ၣ်, ယနီၢ်သးသံန့ၣ် ယတဲနၤနမၤတၢ်ဒဲးဘးဂ့ၤ, နတူၢ်ဘၣ်နီတမံၤဘၣ်. နအီသံး နဆိၣ်တၢ် နထိလိာ်သး နမၤဒၢၣ်လိာ်သး နဃါတၢ်, သးစီဆှံမ့ၢ်အိၣ်လၢနပူၤ နမၤဝဲန့ၣ် နတူၢ်ဘၣ်တဘျီဃီလီၤ. တၢ်ရဲၣ်လီၤ. သးအုးဘၣ်ဃီလီၤ. နဖံဘၣ်တမုာ်နီတစဲးဘၣ်. အဃိန့ၣ် ယအဲၣ်ဒိးလၢသု ပကသ့ၣ်ညါဝဲတၢ်ခူသူၣ်သ့ၣ်တဖၣ်န့ၣ်. အဃိန့ၣ် ပှၤတဲလၢအအိၣ်ဖျဲၣ်ခံစုတစု, ပှၤအိၣ်ဖျဲၣ်ခံစုတစုန့ၣ် ဒီပုၢ်ဝဲၢ် အဃိန့ၣ် ဖၤရံၤၡဲသ့ၣ်တဖၣ်တသ့ၣ်ညါဘၣ်, တၢ်ဘူၣ်တၢ်ဘါ ပှၤယူဒၤဖိခိၣ်နၢ်တသ့ၣ်ညါဘၣ်, သ့လံာ်တၢ်သိၣ်တၢ်သီတသ့ၣ်ညါဘၣ်. စီၤပီလူးဒၣ်လဲာ်အပူၤကွံာ်တသ့ၣ်ညါဘၣ်. မးတသ့ၣ်ညါဘၣ်အဃိန့ၣ် တုၤလၢတိကီၢ်လၢအကစၢ်မး အိၣ်ဖျဲၣ်ထီၣ်ဝံၤမး သ့ၣ်ညါဝဲ, ဒိးန့ၢ်ဘၣ်လၢအကစၢ်မး, ဒိးန့ၢ်ဘၣ်ခရံာ်အသးလၢအကစၢ်မး သ့ၣ်ညါဝဲဒ်ဧါ. ခရံာ်အသကဲးပဝးမၤတၢ်လၢအပူၤလီၤန့ၣ်ဒ်ဧါ. ခရံာ်မၤထူၣ်ဖျဲးဒၣ်ဝဲလၢဖၤရံၤၡဲအလုၢ်အလၢ်သ့ၣ်တဖၣ်ခဲလၢာ်လီၤ. အဃိန့ၣ် ယအဲၣ်ဒိးလၢသုပဝဲသ့ၣ်တဖၣ် ပကသ့ၣ်ညါဝဲဒၣ် တၢ်သ့ၣ်တဖၣ်န့ၣ် ကမၤလီၤပ့ၤက့ၤ မုၣ်ကီၤလံၢ်အဘျါမ့ၢ်အူကသ့အဂီၢ်န့ၣ် ယတဲနၤ ကစၢ်ယ့ၣ်ၡူးခရံာ်အသးစီဆှံမ့ၢ်ဟဲန့ၣ် ပှၤတဂၤန့ၣ် တမ့ၢ်လၢပှၤမၤတၢ်အၢဘၣ်. 1 ယိၤဟၣ်ဆၢဒိၣ် 3 န့ၣ် တဲဝဲ အချံအိၣ်လၢပူၤမၤတၢ်ဒဲးဘးတဂၤ ယွၤအဖိန့ၣ်ပၢလီၤတၢ်အသးလီၤ တဲဝဲ. အဃိန့ၣ် ပကိးလီၤယွၤအဖိ အဝဲန့ၣ် တၢ်လၢယွၤအဖိန့ၣ် တၢ်လၢပှၤတဲဝဲဒၣ်ယွၤအဖိဟဲအိၣ်ဖျါထီၣ်လၢ ကစၢ်ယွၤဘၣ်သးလၢပကကဲထီၣ်ယွၤအဖိန့ၣ် ကဒိၣ်တုာ်ခိၣ်ပှဲၤန့ၣ် ကစၢ်ယွၤအတၢ်မုၢ်လၢ်အိၣ်လီၤ. ကစၢ်ယွၤအတၢ်မုၢ်လၢ်အိၣ်လီၤ. ကစၢ်ယွၤတဲလၢကစၢ်ပကိးဝဲလၢယွၤအဖိ ယွၤအဖိ ယွၤယ့ၣ်ၡူးအဖိ ယွၤအဖိန့ၣ် ဟဲအိၣ်ဖျါထီၣ်ဝဲန့ၣ် လီၣ်ဖျါထီၣ်ဝဲတၢ်မ့ၢ်တၢ်တီလီၤ. ဟဲမၤဟးဂီၤမုၣ်ကီၤလံၢ်အတၢ်ရဲၣ်တၢ်ကျဲၤလီၤ. မၤဟးဂီၤဝဲနီၢ်ဟးထီၣ်မုၣ်ကီၤလံၢ် ပှၤမဲာ်ဘျီၣ်န့ၣ် မၤကပီၤထီၣ်ဝဲ မၤထံၣ်ထီၣ်ဒၣ်ထံၣ်ဧါ. ပှၤတၢ်နါစၢန့ၣ် ပှၤစွဲ တၢ်နါစၢတၢ်လိၤတဂ့ၤဘၣ်သ့ၣ်တဖၣ်န့ၣ် မၤဟးဂီၤဝဲထံၣ်ဧါ. မုၣ်ကီၤလံၢ် မုၣ်ကီၤလံၢ်န့ၣ် အဲၣ်ဒိးမၤဟးဂီၤပှၤတၢ်အိၣ်မူပှၤဘီတယံၤ အဲၣ်ဒိးမၤဝဲခဲလၢာ်လီၤ. လၢမၤဝဲသ့တမံၤ လၢနီၢ်သးတဘၣ်ဂ့ၤ. အဃိန့ၣ် ပဝဲသ့ၣ်တဖၣ်ပကဘၣ်ပာ်သူၣ်ပာ်သးတၢ်ဂ့ၢ်ဝဲန့ၣ် ယွၤအဖိန့ၣ် ပကကဲထီၣ်ယွၤအဖိ, ယွၤအဖိန့ၣ် အဲၣ်တၢ်စီတၢ်ဆှံ, ယွၤအဖိန့ၣ် ဒိကနၣ်ကစၢ်ယွၤကလုၢ်, ယွၤအဖိတၢ်ပနီၣ်န့ၣ် ယွၤအဖိကစၢ်ယ့ၣ်ၡူး, ယွၤအဖိမ့ၢ်ဒၣ်ကစၢ်ယ့ၣ်ၡူးခရံာ်န့ၣ် အဒိကနၣ်ဝဲဒၣ်ကစၢ်ယွၤကလုၢ်တုၤလၢထီၣ်ထူၣ်စုညါလိၤလီၤ. အဝဲန့ၣ်ယွၤအသကဲးပဝး, အဝဲဟဲဂဲၤဆၢထၢၣ်ဝဲလၢတၢ်စီတၢ်ဆှံပူၤလီၤ. တမၤတၢ်ကမၣ်ဘၣ်, ဘၣ်ဆၣ်သနာ်က့ ပှၤမၤအီၤတုၤလၢထူၣ်စုညါလိၤန့ၣ် ပှၤမၤတၢ်သ့ၣ်တဖၣ်န့ၣ် ပှၤလုၢ်တၢ်ဒိၣ်လီၤ. ပှၤလုၢ်တၢ်ဒိၣ်သးကလၤသ့ၣ်တဖၣ်န့ၣ် ပှၤသူၣ်က့သးပှၢ်သးကလၤသ့ၣ်တဖၣ်န့ၣ် အဘါယွၤပှၤလုၢ်တၢ်ဒိၣ်န့ၣ် အဃိန့ၣ် ယွၤအဖိန့ၣ် အဲၣ်တၢ်မ့ၢ်တၢ်တီ, အဃိန့ၣ် ပှၤလုၢ်တၢ်ဒိၣ်သ့ၣ်တဖၣ်န့ၣ် တသ့ၣ်ညါကစၢ်ယ့ၣ်ၡူးခရံာ်ဘၣ်. မ့ၢ်သ့ၣ်ညါကစၢ်ယ့ၣ်ၡူးခရံာ် မၤသံဝဲကဘူၣ်ဘၣ်. အၤမ့ၣ်, တၢ်လုၢ်ဒိၣ်ပှ့ၤဒိၣ်တဘၢၣ်ဘၢၣ်န့ၣ် အဃိန့ၣ် ယွၤအဖိ ပကိးလီၤသးလၢယွၤအဖိ, ယွၤအဖိ, တၢ်လၢယွၤအဖိ, ပှၤလၢအမူလၢနီၢ်သးတဂၤန့ၣ် အအီၣ်ကစၢ်ယွၤကလုၢ်ကထါကိးမုၢ်နံၤန့ၣ်လီၤ. ယနီၢ်သးမူထီၣ်စးလၢယတိကီၢ်ဒီးယ့ၣ်ၡူးဝံၤန့ၣ် အနံၣ်လၢအဆံန့ၣ် အီၣ်ကိးမုၢ်နံၤလီၤ. အီၣ်ဝံၣ်, အီၣ်ဝံၤလီၤန့ၣ် ဘၣ်သးတဲ, အီၣ်ဝံၤလီၤန့ၣ် ဘၣ်သးတဲ, တဲဒီနံၤတဘျဲဘၣ်လီၤ. အီၣ်ဝံၤဖုလီၤ, လဲၤလၢကျဲခိၣ်မ့ၢ်ထံၣ်ဝဲညီဒီး ဃ့ဘါထုကဖၣ်လီၤ. ကစၢ်ယွၤမၤဘျါလၢ gas station လီၤ. ကစၢ်ယွၤမၤဘျါလၢကျဲကပၤလီၤ. အဝဲန့ၣ်ယွၤအဖိတၢ်ပနီၣ်, ခီဖျိလၢနရ့လိာ်သးဒီး နကဲယွၤအဖိနသ့ၣ်ညါလီၤ နတၢ်အိၣ်မူ, နတမ့ၢ်တၢ်လၤအၢသံတဂၤန့ၣ်အဂီၢ်ဘၣ်, နမ့ၢ်ကစၢ်ယွၤအဂီၢ်, နမ့ၢ်ကစၢ်ယ့ၣ်ၡူးခရံာ်အဂီၢ်, နမ့ၢ်ကစၢ်ယ့ၣ်ၡူးခရံာ်အမံၤတပၢၤအဃိန့ၣ် နတအဲၣ်ဒိးမၤဘှံးဘှးသးဒီးဟီၣ်ခိၣ်လၢၤဘၣ်. အၤမ့ၣ်, အၤမ့ၣ်. အဃိန့ၣ် ပှၤလၢအမူထီၣ်လၢနီၢ်သးတဂၤန့ၣ် ပှၤလၢအမူတၢ်တဂၤန့ၣ် အီၣ်ဒီးဒိၣ်ထီၣ်ဒီး ဟူးဂဲၤလီၤ လၢကစၢ်ယွၤအဘီမုၢ်. နမ့မ့ၢ်တဲလီၤသးလၢနမူန့ၣ် တၢ်ပနီၣ်ဝဲန့ၣ် ပှၤမူတဂၤန့ၣ် ပှၤအီၣ်ကိးမုၢ်နံၤလီၤ တယိဘၣ်ကစၢ်ယွၤကလုၢ်ကထါန့ၣ် အိၣ်ဒီးအယၣ်သး အိၣ်ဒီးတၢ်လီၣ်ဖျါ, နဒ်တဲဒ်မုာ်န့ၣ် ဒ်တဲဒ်မုာ် နစံးထီၣ်ပတြၢၤကစၢ်ယွၤ တဘျဲဘၣ်တယိဘၣ်တၢ်ဝဲန့ၣ် နီၢ် ဒ်နအီၣ်နီၢ်ခိဝံၣ်ကိးမုၢ်နံၤ နတအီၣ်ဘၣ်မံၤဘၣ် နအိၣ်တကဲဘၣ် ဒ်နတအီၣ်ဘၣ်နီၢ်သး နအိၣ်တကဲဘၣ်န့ၣ် ထီဘိလီၤ ဒီပုၢ်ဝဲၢ်တဂၤန့ၣ် ယွၤအဖိတၢ်ပနီၣ်. အဃိန့ၣ် ပဝဲသ့ၣ်တဖၣ်န့ၣ် ပကဘၣ်သ့ၣ်ညါအီၤ. အဃိန့ၣ် ကစၢ်ယွၤအဲၣ်ဒိးလၢပကကဲထီၣ်ယွၤအဖိစ့းစ့း လၢကစၢ်ယွၤအလၤကပီၤကဖျါထီၣ်, glory ကဖျါထီၣ်, ဘါထုကဖၣ် တဲဝဲလၢအဆၢဖိ 18, လၢ 17 န့ၣ်, ဒီးကုၢ် ဒီးကုၢ်ထီၣ်တၢ်အုၣ်က့ၤခီၣ်က့ၤအခိၣ်သလုးဒီး ဟံးထီၣ်သးအနးလၢအမ့ၢ်ယွၤအကလုၢ်ကထါတက့ၢ်. ဘါထုကဖၣ် လၢကယဲၢ်တၢ်ဘါထုကဖၣ်. အဃိန့ၣ် ဘါထုကဖၣ်လၢကယဲၢ်တၢ်ဘါထုကဖၣ်န့ၣ်ခဲလၢာ်လီၤ. ဘါထုကဖၣ်လၢပျ့ၤကျိာ်, ဘါထုကဖၣ်လၢယိယိ, ဘါထုကဖၣ်လၢ ကယဲၢ်တၢ်ဘါထုကဖၣ်န့ၣ်ခဲလၢာ်လီၤ ဒီပုၢ်ဝဲၢ်. ဒီးဃ့ကညးကိးဆၢကတီၢ်ဒဲး, လၢကိးဆၢကတီၢ်ဒဲးန့ၣ် အတတဲဝဲအဝဲန့ၣ်နံၤနၤဘၣ်, ကိးဆၢကတီၢ်ဒဲးလီၤ. နကကဲထီၣ်ဝဲတၢ်ဘါထုကဖၣ်တၢ်လုၢ်ဟံၣ်ဖျၢၣ်. ယဲ နမ့ၢ်ဒိးန့ၢ်ကစၢ်ယ့ၣ်ၡူးခရံာ်န့ၣ် နဆ့ၣ်နီၤ နဖီအီၣ်မ့ၤအီၤ နဘါထုကဖၣ်လီၤ. နလဲၤမၤတၢ် နဘါထုကဖၣ်လီၤ. နဟး exercise လၢကျဲမုၢ်ခိၣ် နဘါထုကဖၣ်လီၤ. နလဲၤလၢဆဲပူၤ နဘါထုကဖၣ်လီၤ. နလဲၤဖံးလဲၤမၤ နဘါထုကဖၣ်လီၤ. နလဲၤလၢအ့ၣ်သးပူၤ နဘါထုကဖၣ်လီၤ. နလဲၤရှုဒၣ် နဘါထုကဖၣ်လီၤ. ယဲ ယွၤသးစီဆှံဘါတပှၢ်လီၤ မၤတၢ်တပှၢ်လီၤ တမ့ၢ်နၤဘၣ်. အဃိန့ၣ် စီၤပီလူးမၤတၢ်ခဲလၢာ်န့ၣ် စီၤပီလူးတဲဝဲ တမ့ၢ်လၢယၤဘၣ်, ခရံာ်မူလၢယပူၤ. တၢ်တခါန့ၣ် လၢယတၢ်အိၣ်မူခါလၢညါ တမၤနီတဘျီတၢ်သ့ၣ်တဖၣ်န့ၣ်, ယွၤအသးန့ၣ် ဂဲၤနၤ သးစီဆှံန့ၣ် ဂဲၤနၤဖးန့ၢ်ကိးမုၢ်နံၤဒဲးလီၤ. သးစီဆှံန့ၣ် ဂဲၤနၤဒီနံၤဒီနၤလီၤ. နသးန့ၣ်စွဲလၢကစၢ်ယွၤမုၢ်ဆါဆဲးလၢမုၢ်နၤလီၤ. မုၢ်ဆါဆဲးလၢမုၢ်နၤလီၤ ဒီပုၢ်ဝဲၢ်. တၢ်တခါန့ၣ်ဒုး ယတလံၣ်နၤဘၣ်, ယတဲနၤ အနံၣ်လၢဆံ မ့တမ့ၢ်လၢခရံာ်အသးဘၣ်သ့ၣ်တဖၣ်န့ၣ် ပလၢညါပတစွဲလၢကစၢ်ယ့ၣ်ၡူးခရံာ်နီတဘျီ, ပတစိတ်ဝင်စားနီတဘျီ, ပတဲလၢပပီၢ်ယၢ်လီၤက့ၤသးတဘျီဃီန့ၣ်, ပဘါထုကဖၣ်လၢဒၢးဖိပူၤတဂၤ, လၢတၢ်မဲာ်ထံမဲာ်နိ လၢတၢ်ပီၢ်ယၢ်နီၢ်နီၢ်န့ၣ် နကိးကစၢ်ယ့ၣ်ၡူးခရံာ်, ကစၢ်ယ့ၣ်ၡူးခရံာ်ဟဲလီၤမၤတၢ်တၢ်ရဲၣ်လီၤ. အဃိန့ၣ် ဒီပုၢ်ဝဲၢ် ပှၤတဂၤမ့ၢ်တပီၢ်ယၢ်လီၤက့ၤသးဘၣ်န့ၣ်, တမ့ၢ်တ surrender လၢကစၢ်ယွၤ မ့ၢ်တအးလီၤသးတၢ် ယဂံၢ်ယဘါနီတစဲးဘၣ်, ယကလဲၤဒၣ်လၢ သန့ၤနသးလၢယွၤလၢနသးလီၤလၢညါ လၢနတၢ်ကူတၢ်ဆးနီၤ, တမ့ၢ်လၢ သန့ၤနသးလၢယွၤလၢနသးဒီဖျၢၣ်ညါ, တမ့ၢ်လၢနတၢ်ကူတၢ်ဆး. အဃိန့ၣ် ပမ့ၢ်သန့ၤပသး ပမ့ၢ် surrender တၢ်ခဲလၢာ် နကမၤန့ၣ် နအးကိးကစၢ်ယွၤတၢ်ခဲလၢာ် နကမၤလၢကစၢ်ယွၤလဲၤလဲၤလီၤ. နမ့မ့ၢ်ပှၤတဂၤလၢအပီၢ်ယၢ်လီၤက့ၤသးန့ၣ် တမ့ၢ်လၢနအဲၣ်ဒိးမၤလၢတၢ်ဒဲးဘးဘၣ်. နီၢ်နီၢ် true repent ဘၣ်ဃိ, ဘၣ်မနုၤဃိယ့ၣ်ၡူးဘၣ်ဟဲတဲပီၢ်ယၢ်လီၤက့ၤသုသးမး စူၢ်က့ၤနာ်က့ၤယၤလဲၣ်. ဘၣ်မနုၤဃိစီၤယိၤဟၣ်တဲဝဲဆူ ပီၢ်ယၢ်လီၤက့ၤသုသးမး စူၢ်က့ၤနာ်က့ၤယၤ. အဃိန့ၣ် ပလၢညါပတပီၢ်ယၢ်လီၤက့ၤသးဘၣ်, ပခီဖျိလၢပလီၤစၢၤလၢခရံာ်ဖိ ပကဲထီၣ်ခရံာ်ဖိ အဃိပတပီၢ်ယၢ်လီၤ တမ့ၢ်လၢတၢ်ဟဲလၢသူၣ်လၢသးဘၣ်. အဃိန့ၣ် ပတပီၢ်ယၢ်လီၤဘၣ် ပအိၣ်မူဒ်သိးပှၤအံၤတဃၣ်ဖိက့ၢ်ဂီၤခဲလၢာ်ညွး ခဲလၢာ်လီၤ ပြးလီၤ. အဃိတုၤလၢပတဲလၢပပီၢ်ယၢ်လီၤက့ၤသးလီၤန့ၣ် ပဟ့ၣ်ပအးလီၤပတၢ်အိၣ်မူလၢကစၢ်ယွၤလၢာ်လၢာ်ဆူဆူတနံၤဘၣ်တနံၤ. အဃိန့ၣ် ပမၤလီၤပ့ၤဂ့ၤမုၣ်ကီၤလံၢ်အပျၢ်မ့ၣ်အူ. အဃိန့ၣ် အဝဲန့ၣ်လီၤ. တုၤလၢနပီၢ်ယၢ်လီၤက့ၤသးလီၤန့ၣ် တၢ်ဆၢကတီၢ်အိၣ်ဒီးနၤန့ၣ် နဖးလံာ်စီဆှံလီၤ. တၢ်ဆၢကတီၢ် နဖံးတၢ်မၤတၢ်ဂ့ၤ နဘါထုကဖၣ်လီၤ. အမ့ၢ်နစုဟိးခီၣ်ဟိးဂ့ၤ နဖံးတၢ်မၤတၢ်ဂ့ၤ နဘါထုကဖၣ်လီၤ. အဃိန့ၣ် ပကဘၣ်သ့ၣ်ညါတၢ်သ့ၣ်တဖၣ်န့ၣ် ဒီပုၢ်ဝဲၢ် focus ကစၢ်ယွၤတဂၤန့ၣ် အဃိန့ၣ် ပှၤလၢအသးစဲဘူးဒီးကစၢ်န့ၣ် မ့ၢ်အသးတဖျၢၣ်ဃီန့ၣ် အမ့ၢ်နသးမ့ၢ်စဲဘူးဒီးကစၢ်န့ၣ် တၢ်လၢနလဲၤဘါထုကဖၣ်ဝဲဆူးဝဲဆါန့ၣ် တဲနထံၣ်ကစၢ်ယွၤမၤဘျါဝဲညီလီၤ. လီၤတံၢ်သးမ့ၢ်ဆှၢနၤ သးန့ၣ်တဲဝဲဘါထုကဖၣ်, သးန့ၣ်မ့ၢ်မၢနၤဒ်န့ၣ် နမၤဒ်န့ၣ် သးန့ၣ်မ့ၢ်ဆီၣ်ထွဲနၤခံ ဘါထုကဖၣ်, ယဘၣ်သးဘါထုကဖၣ် ဟဲထီၣ်လၢနပူၤန့ၣ် ဘၣ်နပာ်ဝဲ နဘါထုကဖၣ်ဝဲဘျါလီၤ. ယဲ နသးမ့ၢ်စဲဘူးဒီးကစၢ်ယွၤန့ၣ် နဘါထုကဖၣ်ဝဲ. နမ့မ့ၢ်ပှၤတဂၤလၢအရ့လိာ်သးဒီးကစၢ်ယွၤကိးမုၢ်နံၤဒဲးန့ၣ် နဘါထုကဖၣ်န့ၢ်ပှၤညီဝဲဘျါယံလီၤ. ကစၢ်ယွၤမၤတၢ်လီၤလးလီၤ. အၤမ့ၣ်. အဃိန့ၣ် ဘၣ်ဘါထုကဖၣ်ကိးလၢသုသူၣ်ကံၢ်သးလဲ ဒီးစိာ်သီသပှၢ်ပှၢ်အတဲဒၣ်န့ၣ် အိၣ်ထဲအယီၤလဲၣ်လဲၣ်လီၤ. တမ့ၢ်ကဖီကယုၢ်ဘၣ်. သပှၢ်ပှၢ်လၢတၢ်န့ၢ်အဂ့ၢ်, ဒီးဘါထုကဖၣ်န့ၢ်ပှၤစီဆှံခဲလၢာ်အဂီၢ်, ဒီးယဂီၢ်ဒ်သိးယကဟ့ၣ်အဲၣ်ထီၣ်ယထးခိၣ်, အိၣ်ဒီးတၢ်သးခုတလ့ၢ်, ဒ်သိးယကမၤဖျါထီၣ်တၢ်သးခုကစီၣ်အတၢ်ခူသူၣ်, လၢအမ့ၢ်ကလူးတဂၤ, လၢအဘၣ်တၢ်စၢဃာ်ဒ်သိးယကစံၣ်တဲၤတဲလီၤအီၤခူတလ့ၢ်, ဒ်သိးယကစံၣ်တဲၤတဲလီၤတၢ်အသိးန့ၣ်တက့ၢ်. အၤမ့ၣ်. အဝဲန့ၣ် ပကဘၣ်သ့ၣ်ညါ, ဒီးတနံၤညါအံၤ တၢ်ဂ့ၢ်ခိၣ်တီန့ၣ် သိးဒီးယွၤစုကဝဲၤခဲလၢာ်န့ၣ် လၢတၢ်ဂ့ၢ်လၢပတၢ်အိၣ်မူပူၤန့ၣ်, ပမ့မ့ၢ်ပှၤတဂၤလၢအအဲၣ်ကစၢ်ယွၤ, ပမ့မ့ၢ်ပှၤတဂၤလၢအလီၤက့ၤတၢ်အိၣ်မူလၢကစၢ်ယွၤအပူၤန့ၣ်, ကစၢ်ယွၤကပၢဆှၢနၤလီၤ. ကစၢ်ယွၤကဟဲ, နမ့ၢ်ဟ့ၣ်က့ၤကစၢ်ယွၤလၢဟဲအိၣ်လၢနသးပူၤန့ၣ်, ဒီးနမ့ၢ်ဟ့ၣ်အီၤလၢနသးပူၤဒီး အဝဲကဟဲမၤတၢ်လီၤ. နမ့ၢ်ဟ့ၣ်အီၤခွဲးဒီးကမၤတၢ်လီၤ ဒီပုၢ်ဝဲၢ်, ကစၢ်ယ့ၣ်ၡူးခရံာ်တဂၤန့ၣ်. အၤမ့ၣ်, ကစၢ်ယ့ၣ်ၡူးခရံာ်အသးမ့ၢ်ဟဲအိၣ်လၢနပူၤန့ၣ် နီၣ်ဂံၢ် 1 န့ၣ် ယကတဲနၤ, တၢ်သူၣ်မံသးမုာ်လၢနလဲၤဒီးဟီၣ်ခိၣ်တန့ၢ်ဘၣ်. နီၣ်ဂံၢ် 2 န့ၣ် ကိးမုၢ်နံၤဒဲးန့ၣ် နရ့လိာ်သးဒီးကစၢ်ယွၤ. နီၣ်ဂံၢ် 3 န့ၣ် မုၢ်ဂၤမးတမၢနဖးလံာ်စီဆှံ, မုၢ်ဂၤမးတမၢနဘါထုကဖၣ်, နကဘါထုကဖၣ်လီၤ. တမ့ၢ်လၢတဘျီခံဘျီဘၣ်, ကိးဆၢကိးကတီၢ်ဒဲးလီၤ. လၢနတၢ်အိၣ်မူပူၤန့ၣ် နကရ့ဒီးလီၤ. နီၣ်ဂံၢ် 4 န့ၣ် သးစီဆှံကဂဲၤနၤကိးမုၢ်နံၤလီၤ. တၢ်ပနီၣ်သ့ၣ်တဖၣ်ကဟဲထီၣ်လၢနပူၤလီၤ. နသးအဲၣ်ဘၣ်ကစၢ်ယွၤ, နသးအဲၣ်ဒိးသးဝံၤသးစံးသး ဒ်သိးနဘၣ်သးအီၣ်မ့ၤကိးမုၢ်နံၤ တနံၤသၢဘျီ, အီၣ်ကိးမုၢ်နံၤဧါ, အီၣ်လဲၤလိာ်အဆိကမိၣ်အမုၢ်ဆါဆဲးလၢမုၢ်နၤ ဒ်သိးစီၤဒၤဝံးတဲဝဲန့ၣ်, ပှၤလၢအဒိးန့ၢ်ဘၣ်ယွၤအသးတၢ်ပနီၣ်သ့ၣ်တဖၣ်န့ၣ်, ယွၤအဖိနီၢ်နီၢ်သ့ၣ်တဖၣ်န့ၣ်, အဝဲတၢ်ပနီၣ်သ့ၣ်တဖၣ်အိၣ်လီၤ. ဒိးန့ၢ်ဘၣ်တၢ်သ့ၣ်တဖၣ်န့ၣ် အဃိန့ၣ် ဒီပုၢ်ဝဲၢ်, အဃိလီၤကစၢ်ယွၤကမၤလီၤစှၤနၤ, တၢ်လၢဟီၣ်ခိၣ်တဘျီဃီနမၤတန့ၢ်ဘၣ်, ကစၢ်ယွၤသးစီဆှံဂဲၤနၤသပှၢ်တၢၢ်န့ၣ်, နထူၣ်ဖျဲးကၠီၣ်, ထူၣ်ဖျဲးဒီးလၢသ့အိၣ်မ့ၤ, ထူၣ်ဖျဲးလၢဘျုးတၢ်ဒိး, ထူၣ်ဖျဲးလၢမီၤထူ, ထူၣ်ဖျဲးဒီးဝံၤလၢတၢ်တဲအီၣ်တၢ်တဂ့ၤတဝါ, ထူၣ်ဖျဲးဒီးလၢတၢ်တဲဟီၣ်ခိၣ်, ထူၣ်ဖျဲးဒီးတၢ်ရ့သံရ့သကိးလၢတဂ့ၤဘၣ်, ထူၣ်ဖျဲးဒီးလၢတကတဲတၢ်ဒီးပှၤကညီဘလီဘလီဘလီ ကိးမုၢ်နံၤဒဲး ကဟးတဲဒၣ်ဆ့ၣ်နီၤတဲဝံၤလံဝါလါနံၤပျီၢ်ကတီၢ် နိ နတအိၣ်မူလၢၤဘၣ်. နမ့ၢ်ချုးန့ၣ် နအဲၣ်ဒိးအိၣ်ဒီးကစၢ်ယွၤယ့ၣ်ၡူးခရံာ်ခံဂၤလီၤ. တၢ်ပနီၣ်ဝဲန့ၣ် သးစီဆှံခရံာ်အသးတၢ်ပနီၣ်, သးစီဆှံန့ၣ် ကဆှၢထီၣ်နၤလီၤ. ဒုၣ်တၢ်အီၣ် ဒုၣ်တၢ်အီၣ်, သးန့ၣ် နဂဲၤဆၢထၢၣ် နတဘၣ်သးဖး, နဘၣ်သးဖးလံာ်စီဆှံ, နဘၣ်သးစံးထီၣ်ပတြၢၤ, နဘၣ်သးဒုၣ်တၢ်အီၣ်, နတဘၣ်သးအီထံ, နဘၣ်သးအီၣ်မ့ၤဘၣ်. အဝဲကမၤနၤ အနံၣ်လၢအဆံဂ့ၤတလီၤတိာ်ဘၣ် တၢ်သ့ၣ်တဖၣ်. ကစၢ်ယွၤန့ၣ် ကပိာ်သွ့နၤ, ကပိာ် ကဆီတလဲနတၢ်အိၣ်မူဒ်သိးလီၤဂာ်ယွၤအဖိနီၢ်နီၢ်တဂၤလီၤ. သးစီဆှံန့ၣ် ကဂဲၤနၤ မုၢ်နံၤမုၢ်နၤကိးမုၢ်နံၤဒဲးလီၤ တၢ်ပနီၣ်တဂၤ. အဃိန့ၣ် အဝဲန့ၣ် နမ့ၢ်ဒိးန့ၢ်ဘၣ်တၢ်သ့တၢ်ပနီၣ်သ့ၣ်တဖၣ်န့ၣ် သ့ၣ်ညါလၢ တမ့ၢ်နၤလၢၤဘၣ်, ယွၤမူလၢနပူၤလံ, ခရံာ်မူလၢ, ယွၤမူလၢနပူၤလံ ဒီပုၢ်ဝဲၢ်. အမ့ၢ်တၢ်လၢကစၢ်ယွၤသိၣ်လိယၤမ့ၢ်နီၤ, တမ့ၢ်လၢယဂံၢ်ယဘါနီတမံၤဘၣ်. ယၤန့ၣ် ယကိးကစၢ်ယ့ၣ်ၡူးခရံာ် အအိၣ်ဧါ အမူဧါ လၢခံန့ၣ် ကစၢ်ယ့ၣ်ၡူးခရံာ်ဟဲလီၤလၢယအိၣ်ဒီး ယဒိးန့ၢ်ဘၣ်တၢ်ဆိၣ်ဂ့ၤလၢအဝဲတၢ်ဆိၣ်ဂ့ၤလၢအအိၣ်လီၤ. ယဒိးန့ၢ်ဘၣ်တၢ်ဟ့ၣ် ခရံာ်ဟဲလၢအနီၢ်ကစၢ်လၢ အနီၢ်ကစၢ်လၢယအိၣ်လီၤ. ပယၤယၤလၢဟံးဒ့ၣ်တၢ်သၣ်လီၢ် ဟဲထုးထီၣ်ဝဲနၤတၢ်သူၣ်တမုာ်သးတမုာ် ဟဲမၤဘျါကွံာ်န့ၢ်ယၤ trauma သ့ၣ်တဖၣ်န့ၣ် လၢပနီၢ်ဆံးခါပှၤမၤဒၢၣ်အါအဃိန့ၣ် ပပျံၤတၢ်ဖုးတၢ်ဘၣ်ယိၣ်ဘၣ်အဃိန့ၣ် ယတူၢ်တပ့ၤဘၣ်လၢတၢ်ဂ့ၢ်အဃိန့ၣ် အမဲရကၤကသံၣ်သရၣ်ဂ့ၤဘှီတဘျါဘၣ်. ဒီပုၢ်ဝဲၢ် လၢတၢ်ဂ့ၢ်အဃိန့ၣ် ကစၢ်ယ့ၣ်ၡူးခရံာ် ယကိးကစၢ်ယ့ၣ်ၡူးခရံာ်ဒီး တၢ်ပျံၤတၢ်ဖုးတၢ်ဘၣ်ယိၣ်ဘၣ်ဘှီသ့ၣ်တဖၣ်လၢပဒိးန့ၢ်အီၤလၢ တၢ်စုကၠူခီၣ်တကးလၢပနီၢ်ဆံးခါန့ၣ် ကစၢ်ယ့ၣ်ၡူးခရံာ်ဟဲတနၤန့ၣ် ထုးထီၣ်ဝဲကၠီ တဒိးန့ၢ်ဘၣ်တၢ်သူၣ်မံသးမုာ်လၢဟီၣ်ခိၣ်နီတဘျီ ဟ့ၣ်ပသ့ၣ်တယၤတၢ်သူၣ်မံသးမုာ်န့ၣ် နလဲၤဒီးဟီၣ်ခိၣ်ဒီဘ့ၣ်တန့ၢ်ဘၣ်တၢ်ဝဲန့ၣ်. အဃိန့ၣ်မုာ်ထဲလဲၣ်ဒီပုၢ်ဝဲၢ် နီၢ်ပျးယၤလၢဒ်တၢ်သၣ်လီၢ် က့ၤထီၣ်လီၤတၢ်ကပြုၢ်လီၤဝဲယၤဒီတဂၤ ကပြုၢ်ကပြီၤထံၣ်လီၤလၢ သူၣ်လၢပှ့ၤလၢကဖု အိၣ်ကးဒီးဆ့ကၤဝါက့ၤယူၤလီၤမူခိၣ်တုၤလီၤန့ၣ် ကွဲးလီၤအမံၤလၢ Jesus ယ့ၣ်ၡူး လၢ Jesus လၢကိးလီၤဝါကျိာ်တဖျၢၣ်န့ၣ် အိၣ် စးဖဲန့ၣ် ယပျုၢ်လၢကစၢ်ယွၤတုၤလၢမုၢ်မဆါနံၤညါ မ့ၢ်မးတမၢဆီၣ်ထွဲန့ၢ်ခံဘၣ် မ့ၢ်မးတသိၣ်လိဘၣ် ဖးတဂၤဒီး ကစၢ်ယွၤသးစီဆှံန့ၣ် သိၣ်လိယၤတၢ်အဒိၣ်အယိာ် ဒီးမၢဟးတၢ်သးခုကစီၣ်ဒီး ဟးတၢ်သးခုကစီၣ်ဒီး ထံၣ်ကစၢ်ယွၤသးစီဆှံလီၤ ထံၣ်ကစၢ်ယွၤသးစီဆှံမၤဘျါတၢ် အိၣ်ပှၤကတိၤတၢ်လၢပျ့ၤကျိာ်ဒီပုၢ်ဝဲၢ် ဂ့ၤဒိၣ်မးဒီပုၢ်ဝဲၢ် အဃိန့ၣ် နမ့ၢ်ဒိးန့ၢ်ဘၣ်ကစၢ်ယ့ၣ်ၡူးခရံာ်န့ၣ် ဟၤလ့လူယၤ ဘၣ်မနုၤလဲၣ် ယတဲသုလၢပှၤ ဘၣ်မနုၤယတဲသုလၢကစၢ်ယ့ၣ်ၡူးခရံာ်ဟဲအိၣ်လၢပှၤကညီအပူၤလဲၣ်န့ၣ် ယွၤဟဲအိၣ်လၢပှၤကညီအပူၤလီၤ. ပထံၣ်ဘၣ်လၢ 1 တံၤမသ့း အဆၢဒိၣ် 3 အဆၢဖိ 16 န့ၣ်တဲဝဲ ဒီးပဘၣ်တၢ်အၢၣ်လီၤအီလီၤ လၢတၢ်ခူသူၣ်ဘၣ်ဃးဒီးတၢ်ယူးယီၣ်ယွၤန့ၣ် မ့ၢ်အဒိၣ်အယိာ်လီၤ. ယွၤအိၣ်ဖျါထီၣ်လၢတၢ်ဖံးတၢ်ညၣ်အပူၤ ဘၣ်တၢ်ပာ်တီပာ်လိၤအီၤလၢသးန့ၣ်, ဘၣ်တၢ်ထံၣ်န့ၢ်အီၤလၢကလူးတဖၣ်, ဘၣ်တၢ်စံၣ်တဲၤတဲလီၤအီၤလၢပှၤကလုာ်တဖၣ်အကျါ, ဒီးဘၣ်တၢ်စူၢ်က့ၤနာ်က့ၤအီၤလၢဟီၣ်ခိၣ်ချၢ, ဘၣ်တၢ်ဟံးထီၣ်က့ၤအီၤလၢတၢ်လၤကပီၤပူၤလီၤ. ကစၢ်ယွၤန့ၣ် အသးန့ၣ် ခရံာ်အသးန့ၣ် ဟဲကၠီၣ်လီၤလၢပလိၤ, ဟဲအိၣ်လၢပလိၤလီၤန့ၣ် အမၤတၢ် အဝဲန့ၣ်လီၤ. ကဘၣ်တၢ်ထံၣ်န့ၢ်အီၤလၢကလူးတဖၣ်တဲဝဲ, ယွၤအိၣ်ဖျါထီၣ်လၢတၢ်ဖံးတၢ်ညၣ်အပူၤ, ကစၢ်ယ့ၣ်ၡူးခရံာ်အကဲဒ်သိးပှၤလီၤ, ပှၤဟီၣ်ခိၣ်ဖိဒ်သိးပှၤလီၤ ကစၢ်ယ့ၣ်ၡူးခရံာ်ဂ့ၤ, ဘၣ်ဆၣ်သနာ်က့အကိပူၤန့ၣ် ယွၤအသးအိၣ် အဃိန့ၣ် ပှၤထံၣ်တၢ်လၢနီၢ်ခိသ့ၣ်တဖၣ်န့ၣ် တဲဝဲလၢနမ့ၢ်စီၤပ့းတရူး, နမ့ၢ်တၢ်န့ၣ်, နမ့ၢ်နနီၢ်မၤရံအဖိခွါ, နမ့ၢ်ပှၤကဲလဲၣ်သမါ တဲဝဲ ပှၤတၢ်ဘူၣ်တၢ်ဘါခိၣ်နၢ်ဒိၣ်န့ၣ်, ပထံၣ်တၢ်ကိးဘုဆ့ၣ်ဂီၤဘၣ် လၢသးတပၤလၢ spiritual realm ဘၣ်တထံၣ်ဘၣ်အဃိန့ၣ်, အတသံဘၣ်အသးဝဲန့ၣ် အမူအဃိဒီးအမၤတၢ်, ကၠီၣ်လီၤဝဲဒၣ်လၢပှၤကညီအပူၤ ပှၤလၢအဃုထၢဝဲသ့ၣ်တဖၣ်အပူၤန့ၣ်, ဟ့ၣ်လီၤဝဲသးဝဲန့ၣ်, အဃိန့ၣ် ယွၤမၤဃုာ်တၢ်တၢ်မၢဖိ ယွၤဃုထၢအီၤသ့ၣ်တဖၣ်န့ၣ်လီၤ. စီၤပီလူးအ့ၣ် ခရံာ်အသးတကၠီၣ်လီၤလၢအပူၤဘၣ် ကဲတၢ်ဘူၣ်တၢ်ဘါဖၤရံၤစဲ ကဲပှၤယူဒၤဖိ, အကွဲးဝဲအနီၢ်ကစၢ်န့ၣ် အၤမ့ၣ်. အဃိန့ၣ် ပကဘၣ်သ့ၣ်ညါတၢ်သ့ၣ်တဖၣ်န့ၣ် တၢ်ခူသူၣ်သ့ၣ်တဖၣ်န့ၣ်, ကစၢ်ယွၤ ကဲပှၤကွဲးလံာ်စီဆှံဒိၣ်အံၤဝံသ့ၣ်, ပှၤကွဲးလံာ်စီဆှံတၢ်မၢဖိသ့ၣ်, လဲၤလဲၣ်လီၤ. တမ့ၢ်တၢ်အိၣ်ဖှိၣ်သရၣ်ဘၣ်, နီတဂၤဘၣ်. ပှၤကဲတၢ်မၢဖိယွၤဃုထၢလၢအနီၢ်ကစၢ်လီၤ. အဃိန့ၣ် ကစၢ်ယ့ၣ်ၡူးခရံာ်မ့ၢ်တဲ ဝဲဒၣ်န့ၣ် ပဟးဒီးကဲထီၣ်ဒ်သိးလံာ်စီဆှံပူၤလီၤ. ကစၢ်ယွၤမၤဘျါဝဲညီ အဃိန့ၣ် တၢ်သ့ၣ်တဖၣ်န့ၣ် မ့တမ့ၢ်လၢ ပကဲတၢ်ဃုထၢ ပဒိးန့ၢ်ဘၣ်တၢ်ဟ့ၣ်လၢယွၤအအိၣ်ဘၣ်န့ၣ် မုၢ်ဂၤမး တၢ်မ့ၢ်တဟ့ၣ်လီၤတၢ်လၢမူခိၣ် ပှၤဒိးန့ၢ်တသ့နီတဂၤဘၣ် ဒီပုၢ်ဝဲၢ်. ဟၤလ့လူယၤ, ဟၤလ့လူယၤ. အဃိန့ၣ် တၢ်သ့ၣ်တဖၣ်ပကဘၣ်သ့ၣ်ညါ တၢ်လုၢ်ဒိၣ်ပှ့ၤဒိၣ်, နတဲလၢနအဲၣ်ခရံာ်, နတအဲၣ်ကစၢ်ယွၤအခ့အပှၤ, နတအဲၣ်ကစၢ်ယွၤအတၢ်မၢဖိန့ၣ် အဝဲန့ၣ်လွဲလံ. နအိၣ်ဒံးတၢ်တူၢ်တၢ်ဆၢ နကဲဒံးလၢတၢ်ကရၢကရိအတၢ်သိၣ်တၢ်သီကစၢ်န့ၣ် အဝဲန့ၣ်တမ့ၢ်ဘၣ်. နဒိးဘျၢသးလၢ နတဲလၢနနာ်ကစၢ်ယ့ၣ်ၡူးခရံာ်န့ၣ် နပၢ်ကစၢ်ယွၤတဂၤဃီလီၤ. နပၢ်ကစၢ်ယွၤတဂၤဃီလီၤ. သးစီဆှံတခါဃီလီၤ. တၢ်ဒိးဘျၢတမံၤဃီယံလီၤ. အဃိန့ၣ် ခီဖျိလၢပဝဲသ့ၣ်တဖၣ်န့ၣ် ပတနၢ်ပၢၢ်တၢ်အဒိၣ်ယိာ် ခရံာ်အတၢ်ဒိၣ်ယိာ်, ပနၢ်ပၢၢ်တၢ်အုၣ်က့ၤခီၣ်က့ၤ တၢ်ဘျၢထံလၢစီၤယိၤဟၣ်တၢ်ဘျၢယိယိာ်လီၤ. ပှၤလၢကဟဲလၢခံတဂၤကဘျၢသုလၢသးစီဆှံဒီးမ့ၣ်အူအီၤ ပတနၢ်ပၢၢ်လၢၤဘၣ်. တၢ်လၢသးစီဆှံမ့ၢ်ဘျၢနၤဒီး မ့ၣ်အူန့ၣ် နတၢ်အိၣ်မူဆီတလဲလီၤ. သးစီဆှံမ့ၢ်ဘျၢနၤန့ၣ် ပှၤတၢ်ဆါဘျါလီၤ. လီၤပျၢ်လၢပှၤလိၤန့ၣ် နပာ်စု ပဘါထုကဖၣ်လၢ Facebook Messenger မးန့ၣ် သးစီဆှံမ့ၣ်အူအီၣ်ဝဲညီန့ၣ်, သးစီဆှံမ့ၣ်အူအီၣ်ဝဲညီန့ၣ် ပှၤကပၢၤပြိဒီတဂၤ အိၣ်ဒီဒူၣ်ဝဲ ပှၤဟဲလၢခံဒီးသးစီဆှံမ့ၣ်အူ တၢ်ဒိးဘျၢလၢအဝဲန့ၣ် လၢသူၣ်လၢသး အဝဲတုၤလီၤတီၤလီၤန့ၣ် မ့ၢ်အတၢ်ဝဲန့ၣ်လီၤ. နမ့ၢ်ဒိးန့ၢ်ဘၣ်ခရံာ်တၢ်ဒိးဘျၢန့ၣ် နတၢ်အိၣ်မူဆီတလဲလီၤ. ခရံာ်ဒိးဘျၢပတၢ်အိၣ်မူဆီတလဲန့ၣ် ခရံာ်ဒိးဘျၢ စီၤပီလူးတၢ်အိၣ်မူဆီတလဲ အိၣ်ဒီး ကလုာ်ဂ့ၢ်ဂီၢ်ဒိၣ်စိ ဖၤရံၤစဲဂ့ၢ်ဂီၢ်ဒိၣ်စိ ပှၤယူဒၤဖိဂ့ၢ်ဂီၢ်ဒိၣ်စိအဃိန့ၣ် မၤလူၤမၤသံပှၤခရံာ်ဖိန့ၣ်ဧါ. လၢခံလီၤဘၣ်တိကီၢ်မး ခရံာ်ဒိးဘျၢလီၤန့ၣ် အထူၣ်ဖျဲးထီၣ်ဝဲန့ၣ်ဧါ. န့ၢ်ဘၣ်ဝဲတၢ်ထူၣ်ဖျဲး deliverer န့ၢ်ဘၣ်ဝဲတၢ်ထူၣ်ဖျဲး ပှၤခရံာ်ဖိန့ၣ် လိၣ်ဘၣ်တၢ်ထူၣ်ဖျဲး yes လိၣ်ဘၣ်တၢ်ထူၣ်ဖျဲးလီၤ. နလိၣ်ဘၣ်တၢ်ထူၣ်ဖျဲးလီၤ. ပှၤခရံာ်ဖိန့ၣ် လိၣ်ဘၣ်တၢ်ထူၣ်ဖျဲး yes နလိၣ်ဘၣ်လီၤ. သရၣ်လိၣ်ဘၣ်တၢ်ထူၣ်ဖျဲး yes စီၤပီလူးတချုးမၤ တၢ်သးခုကစီၣ်ဘၣ် ကစၢ်ယ့ၣ်ၡူးခရံာ်မၤထူၣ်ဖျဲးအီၤလၢနီၢ်ကစၢ်လီၤ. နမ့ၢ်တထူၣ်ဖျဲးထီၣ်ဘၣ်လၢသးသ့ၣ်တဖၣ်န့ၣ် ကဟဲပၣ်ဃုာ်လီၤ. စွ့ၤကယံၤမးစွ့ၤကယံၤလီၤ. နမ့ၢ်တထူၣ်ဖျဲးထီၣ်လၢ တၢ်ကရၢကရိအမံၤသ့ၣ်တဖၣ်န့ၣ် နကမၤဝဲလၢတၢ်ကရၢကရိမး ယတၢ်ကရၢကရိမး ယတၢ်ကရၢကရိလီၤ. အန့ၣ်လၢကစၢ်ယွၤအမဲာ်ညါန့ၣ် ပဖှီၣ်လၢသူၣ်လၢသး ကစၢ်ယွၤအဲၣ်ဒိးလၢသုကထူၣ်တီၤလၢကစၢ်ယ့ၣ်ၡူးခရံာ်ပူၤ ဟၤလ့လူယၤ လၢကထူၣ်တီၤလၢတၢ်အဲၣ်တၢ်ကွံ ကစၢ်ယ့ၣ်ၡူးခရံာ်အတၢ်အဲၣ် ထူၣ်တီၤလၢယွၤသးစီဆှံ ထူၣ်တီၤလၢတၢ်စိတၢ်ကမီၤ ထူၣ်တီၤလၢ အကလုၢ်ကထါ ဟၤလ့လူယၤ ထူၣ်တီၤလၢအတၢ်ဘၣ်ကစၢ်ယွၤသး ဟၤလ့လူယၤ အၤမ့ၣ် ဟၤလ့လူယၤ အဝဲန့ၣ်ပကဘၣ်သ့ၣ်ညါဒီပုၢ်ဝဲၢ် အၤမ့ၣ်. ကစၢ်ယွၤန့ၣ်ဂ့ၤဝဲဒိၣ်မး, ကစၢ်ယွၤန့ၣ်ဂ့ၤဝဲဒိၣ်မး ဒီပုၢ်ဝဲၢ်. ပဘၣ်ထူးတီၤလၢကစၢ်ယွၤကလုၢ်ကထါ, ပဘၣ်ထူးတီၤလၢခရံာ်အစိကမီၤ, ပဘၣ်ထူးတီၤလၢတၢ်အဲၣ်တၢ်ကွံ, ပဘၣ်ထူးတီၤလၢကစၢ်ယွၤအလုၢ်လၢ်သကဲးပဝး. အၤမ့ၣ်. ပဘၣ်ထူးတီၤလၢတၢ်ဃူတၢ်ဖိး, ပဘၣ်ထူးတီၤလၢတၢ်စီတၢ်ဆှံ. အၤမ့ၣ်. တမ့ၢ်ပဘၣ်ထူးတီၤလၢ တၢ်တဂ့ၤတၢ်တဝါသ့ၣ်တဖၣ် တၢ်လၤအၢသံတဂၤတၢ်ဖံးတၢ်မၤဘၣ်. အဃိန့ၣ် ပဝဲသ့ၣ်တဖၣ်န့ၣ် ပအဲၣ်ဒိးဟ့ၣ်ဂံၢ်ဟ့ၣ်ဘါလၢတနံၤညါအံၤ, နမ့ၢ်ထူးတီၤလၢကစၢ်ယွၤအဘီအမုၢ်တၢ်သးခုကစီၣ်ဒီး share. အၤမ့ၣ်. မၤတၢ်သးခုကစီၣ်လၢ sharing ပှၤကနၣ်ဝဲလၢန Facebook ပူၤ, ပှၤလၢတၢ်အိၣ်မူသ့ၣ်ညါအံၤတၢ်မ့ၢ်တၢ်တီဒီး ကစၢ်ယွၤကဆီတလဲလီၤ. ပတမ့ၢ်ပဘၣ်ဝံဘၣ်ယိးနီတဂၤဘၣ်. အဃိန့ၣ် ပတဘၣ်ဝံဘၣ်ယိးဝဲဒၣ်တၢ်နီတဂၤဘၣ်. အဝဲန့ၣ်မ့ၢ်ဒၣ်ပမၤတၢ်သးခုကစီၣ်လီၤ. ဒီးတမ့ၢ်လၢပဆီၣ်န့ၢ်ခံဘၣ်, မ့မ့ၢ်လၢပှၤတဲ နကွၢ်ပှၤဆိၣ်တၢ်ထုတၢ်သ့ၣ်တဖၣ်န့ၣ် ပှၤ share ညါ ပှၤ view ညါလၢအကလးလၢကလီၢ်မ့ၢ်ဟီၣ်ခိၣ်န့ၣ်, အဃိန့ၣ် ဒီပုၢ်ဝဲၢ် နအိၣ်မူလၢခရံာ်အဂီၢ်မ့ၢ် နအိၣ်မူလၢမုၣ်ကီၤလံၢ်အဂီၢ်လဲၣ်. နမ့ၢ်အိၣ်မူလၢယွၤအဂီၢ်န့ၣ် မၤယွၤတၢ်သးခုကစီၣ်လၢနမၤသ့ တၢ်လၢနမၤသ့လၢအညီဝဲန့ၣ်. အဃိန့ၣ် ယဲယ Facebook န့ၣ် ယ share တၢ်န့ၣ် ယ share ယ Facebook န့ၣ် ယအိၣ်ထဲယသူလၢကစၢ်ယွၤအဘီအမုၢ်တၢ်သးခုကစီၣ်ခဲလၢာ်လီၤ. နကွၢ်ယတၢ်သူတၢ်လၢတၢ်နါစံၣ်နါစိၤနီတမံၤဘၣ်, အတဲဟီၣ်ခိၣ်ဂုၢ်နီတခါဘၣ်. အဃိန့ၣ်လၢ social media နကွၢ် Facebook နသူန Facebook န့ၣ် မ်နကသူအီၤလၢယွၤအဘီအမုၢ်တၢ်သးခုကစီၣ်အဂီၢ်, မ်နက share အီၤကစၢ်ယွၤကလုၢ်ကထါအဂီၢ်. ယ YouTube ဝဲ နကွၢ် အိၣ်ထဲကစၢ်ယွၤကလုၢ်ကထါကိးမုၢ်နံၤဒဲးလီၤ ပှဲၤပှဲၤလီၤ. ယတဟးတီၣ်ထီၣ်န့ၣ် တၢ်တဲတၢ်ဆိၣ်တၢ် တၢ်ထုတၢ် တၢ်တဲဟီၣ်ခိၣ်တၢ်ကတိၤသ့ၣ်တဖၣ်နီတမံၤဘၣ်. အဃိန့ၣ် မၤယွၤ မၤတၢ်ခဲလၢာ် မၤလၢယွၤလၤကပီၤ, အီၣ်မ့ၢ်ဂ့ၤ မံမ့ၢ်ဂ့ၤ လဲၤမ့ၢ်ဂ့ၤ အိၣ်မ့ၢ်ဂ့ၤ မၤလၢကစၢ်ယွၤလၤကပီၤအဂီၢ်ခဲလၢာ်. အၤမ့ၣ်. တၢ်လၢနမၤန့ၣ် ကစၢ်ယွၤထံၣ်ဝဲလီၤ. ကစၢ်ယွၤကဟ့ၣ်နၤ credit လၢမူခိၣ်လီၤ. အၤမ့ၣ်. အဃိန့ၣ် တၢ်ကစီၣ်လၢအဂ့ၤအဂီၢ်န့ၣ် ပဝဲတနီၤနီၤအဖှီၣ်လၢသူၣ်လၢသး ပကဘၣ် share ပကဘၣ် share ဝဲတၢ်မး ပ share တကဲဘၣ်. နကွၢ်မ့ၢ်တဲတၢ်လၢ Facebook လၢတၢ်လၢဟီၣ်ခိၣ်သ့ၣ်တဖၣ်န့ၣ် share တၢ်ညါ နကွၢ်ဝဲ အဃိန့ၣ် တလီၤဆီဒီးစီၤနိအၤစိၤဘၣ်. စီၤနိအၤစိၤန့ၣ် အပူၤဖျဲးဒၣ်အဖိမုၣ်ဖိခွါအဟံၣ်ဖိဃီဖိတဒူၣ်လီၤ. မုၢ်လၢ်သးခု ဃူကျိၣ်ဃူစ့ ဂဲၤကလံၣ်ပၢ်ဝ့ၤ အီမူးအီသံး ဖျီမုၢ်ဖျီသး ဃူကျိၣ်ဃူစ့ ပှၤတဲမးတကနၣ်ဃုာ်ဘၣ် နီတဂၤဘၣ် လီၤမၢ်ကၠီ. စီၤလိၤအစိၤဝ့ၢ်တဲ ပှၤဃုညါပှၤတီပှၤလိၤအဂၤ 50, 30, 40, 20, 10, 10 ဂၤ ဘၣ်နီတဂၤဘၣ် ပျၢ်. ယတဲနၤ တၢ်ကမၤသးမုၢ်ကအိၣ်တနံၤယၤန့ၣ် လၢတချုးအခဲမၤသးပြီပြီလံ. သုနၢ်ဟူတၢ်ဒုးသုးဒုးသံၣ် တၢ်မၤသံ တၢ်သၣ်ဝံၤသၣ်စံး တၢ်မနုၤမနုၤ တၢ်တၢထီၣ်တၢလီၤ ကယီကယီန့ၣ် တၢ်ပနီၣ်သ့ၣ်တဖၣ်န့ၣ် ဟဲဘူးထီၣ်ရုၢ်လီၤ. ပဝဲသ့ၣ်တဖၣ်န့ၣ် ပမံခ့လၢသူၣ်လၢသးဒံး ဒီပုၢ်ဝဲၢ်, မ်သုတမၤသးဒ်န့ၣ်တဂ့ၤ. ပကဲကစၢ်ယွၤတၢ် ပအိၣ်မူလၢဟီၣ်ခိၣ်အံၤ မ်ပကကဲကစၢ်ယွၤတၢ်ဖိတၢ်လီၢ် ပကကဲကစၢ်ယွၤစုဒုၣ်စုတီၤ မ်ပသုတမ့ၢ်ဆီၣ်ဒီးမုၣ်ကီၤလံၢ် ပကဲမုၣ်ကီၤလံၢ်အခ့အပှၤတဂ့ၤ, မ့မ့ၢ်တခီ ပကကဲကစၢ်ယွၤအခ့အပှၤ. အဃိန့ၣ်မ့ၢ်ဒၣ်ယတၢ်ဟ့ၣ်သဆၣ်ထီၣ်လီၤပခံ လၢသုနီၢ်ကတုၤ ဒိၣ်တုာ်ခိၣ်ပှဲၤလၢခရံာ်အလၤကပီၤအဂီၢ်, သုကဒိၣ်တုာ်ခိၣ်ပှဲၤလၢသူၣ်လၢသး လၢကစၢ်ယွၤအဘီမုၢ် ကဃူထီၣ်လၢဟီၣ်ခိၣ်ဒီဘ့ၣ်န့ၣ်လီၤ. မ်ကစၢ်ယွၤကဆိၣ်ဂ့ၤသုကိးဒံနီၢ်ဂၤဒဲးတက့ၢ်. တၢ်ဘျုးယွၤဆိၣ်ဂ့ၤ. အၤမ့ၣ်, ဟါလ့လူယၤ. God bless you all.